ကဲ, ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ဝၤဒိးနၢ်တၢ်ဖိကိးဒ်နီၢ်ဒဲး တဟါဒုဒီး ပဟဲတိၢ်လီၤကဒါဒီးပသးလံနီၤ. တဟါဒုဒီး ကဟဲတဲနဲၣ်ကဒါဒီးတၢ်လၢပျၢၤဖိဒီးလၢအသီတဖျၢၣ်နီၤ. တၢ်လၢပျၢၤဖိတဖျၢၣ်ဒုဒီး တအိၣ်ဒုထီထဲကဲဆိးယံၤဘၣ်နီၤ. သနာ်က့တၢ်လၢပျၢၤဖိတဖျၢၣ်ဒုဒီး မုာ်မ့ၢ်ဂ့ၤ တမုာ်မ့ၢ်ဂ့ၤဒု ပကဒိကနၣ်သကိးဝဲတထံၣ်နီၤ. ခါဒီးပကလဲၤလၢတၢ်လၢပျၢၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒုလၢပျၢၤလၢကစၢၤနၤဧၢ, သဝီအိၣ်ဝဲဒၣ်တဖျၢၣ်နီၤ. သဝီတဖျၢၣ်န့ၣ်အပူၤန့ၣ်ဒုဒီး အိၣ်ဝဲဒၣ်ဒီးဖုကမဲတဂၤယ့ၣ်နၤ. တၢ်လၢဖုကမဲန့ၣ်ဒု ခီဖျိလၢအဝဲမၤသံသဒၣ်ကွံာ်အဃိန့ၣ်ဒုဒီး ပှၤကိးဝဲဒၣ်လၢဖုကမဲနီၤ. ဒီးဖုကမဲတဂၤန့ၣ်ဒုဒီး အဝဲအိၣ်လီၤတဲာ်ဝဲဒၣ်လီၤအဖိခံဂၤနၤ. အဖိခံဂၤန့ၣ်ဒီး အဝဲဒုအမုၣ်တဂၤခွါတဂၤနၤဧၢ. မ့မ့ၢ်လၢအခွါတဂၤန့ၣ်တခီဒီး အကဲဒၣ်အဝဲၢ်ကိးနီၤ. မ့မ့ၢ်လၢအမုၣ်တဂၤတခီဒီး အဝဲကဲဒီးသဒါန့ၣ်သုနီၤ. ဒီးတၢ်တဲဝဲဒၣ်ဒီး အဝဲဒီဖိပၢ်သၢဂၤန့ၣ်ဒု ဖဲသဝီတဖျၢၣ်န့ၣ်ပူၤန့ၣ်ဒုဒီး ပှၤကွၢ်တလီၤယ့ၣ်နီၤ. ဘၣ်မနုၤအဃိလဲၣ် အဝဲဒီးမၤအီၣ်မၤအီၣ်ဒီးတကဲ တမ့ၢ်လၢလဲၤထီၣ်လဲၤထီၣ်ထဲန့ၣ်ကဲဆိးဘၣ်. သနာ်က့ဒု အဝဲဒီး ဖံးအီၣ်မၤအီၣ်ဒီးဆူၣ်တပှၢ်နၤ. ဖဲန့ၣ်ဆၢကတီၢ်ဒုဒီး အဖိခံဂၤန့ၣ်ဒု အနီၢ်ဆံးက့လီၤနၤ. သနာ်က့ဒု အဝဲဒုကွၢ်လုၢ်ဒိၣ်ထီၣ်က့ၤဝဲဒၣ်အဖိမုၣ်ဖိခွါဖိခံဂၤန့ၣ်ဒု တနံၤဒိၣ်ထီၣ်ကဲကဲ တနၤဒိၣ်ထီၣ်ကဲကဲလီၤနၤဧၢ. ဒီးတၢ်န့ၣ်ဒုဒီး ဒိၣ်ထီၣ်ဝဲဒၣ်ကအိၣ်ဖဲအနံၣ် 10 11 နံၣ်ဘျဲၣ်ဘျဲၣ်န့ၣ်နၤဧၢ. ဖဲန့ၣ်ဒုဒီး တၢ်တဲဒၣ်ဖုကမဲတဂၤဒု အဝဲဒုမ့ၢ်လဲၤလၢအသံၣ်လဲၤလၢအဃုာ်န့ၣ် ဟဲက့ၤဒု ထံၣ်ဝဲဒၣ်လၢအဖိမုၣ်ဖိခွါဒု ဖီပာ်န့ၢ်ဝဲဒၣ်အမဲာ်ထံအဃိန့ၣ် ဟဲက့ၤတုၤကူၣ်လၢအီၣ်မ့ၤအီထံလီၤနၤ. ဒီဖိပၢ်သၢဂၤန့ၣ်ဒုဒီး အဲၣ်လီၤကွံလိာ်သးဂ့ၤမးနီၤ. ဒီးအတၢ်န့ၣ်ဒုအိၣ်ဒီးဖဲန့ၣ်ယံာ်ထီၣ်ယံာ်လီၤဒုဒီး ဖဲသဝီပူၤန့ၣ်ယံာ်လီၤနၤ. ဒီးပှၤမုၣ်ကမဲမုၣ်ဘှၢ်ဒီးအိၣ်ဒီးတဂၤယံာ်နၤ. ဒီးမုၣ်ကမဲမုၣ်ဘှၢ်တဂၤန့ၣ်ဒု ဖဲလီၤဒုဒီး မ့မ့ၢ်လၢဖုကမဲတဂၤန့ၣ်ဒု အဝဲဒု လိၣ်ဘၣ်အမါယဲၢ် ဘၣ်မနုၤအဃိလဲၣ်န့ၣ် ခီဖျိလၢအဝဲဒုကွၢ်ဝဲဒၣ် အဝဲလဲၤတၢ်မၤဟဲက့ၤဒီး အဝဲဒုထံၣ်ဝဲဒၣ်လၢအဖိခံဂၤအိၣ်ဝဲဒၣ်လၢဟံၣ်နီၤ. အမိၢ်ဒီးတအိၣ်အဃိန့ၣ် အပၢ်ဒီး အိၣ်က့ၤအီၤလၢဟံၣ်ဒီးချုးဘၣ်အဃိန့ၣ်ဒီး အဝဲကွၢ်ဒီးသးကညီၤဆိကမိၣ် မ့ၢ်ဃုန့ၢ်ဝဲဒၣ်အဖိခံဂၤအမိၢ်ဒု အဝဲကအိၣ်ဘၣ်ဝဲဒၣ်လီၤအမိၢ်အပၢ်ကကနၤနၤန့ၣ်သုနီၤ လၢအဝဲတၢ်ဆိကမိၣ်တကပၤဒု. ဒီးဖဲလီၤဒုဒီး အဝဲဒု ဆိကမိၣ်ဝဲဒ်န့ၣ်လီၤနၤ. ဆိကမိၣ်ဝဲဒၣ်လၢအဖိဂီၢ်ယံၤနၤ. သနာ်က့ဒီးအဝဲလီၤကီဒီးအမါယံၤနၤ. သနာ်က့မ့မ့ၢ်အဖိခံဂၤန့ၣ်ဒု တအဲၣ်ဒိးဝဲဒၣ်အမိၢ်ဖိသၣ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်မိၢ်ဖိသၣ်အီၤဒု အတၢ်တအဲၣ်အီၤနဲသိးအမိၢ်ယ့ဘၣ်အဃိန့ၣ်ဒုဒီး အဝဲဒုသ့ၣ်ညါဝဲနီၤ ဖိသၣ်ဖိခံဂၤန့ၣ်ဒု. သနာ်က့ဒုဒီး အဝဲတဲဝဲဒၣ်အပၢ်န့ၣ်နၤ ဖိသၣ်ဖိခံဂၤန့ၣ် တဲဒၣ်ပၢ်ဧၢ တဲဝဲ အံၤဒု ဟံးဒီးနမါတဂ့ၤ တဲဝဲ ပကအိၣ်ဂ့ၤဒီဖိပၢ်သၢဂၤန့ၣ် ပမ့ၢ်ဒိၣ်ထီၣ်ဒုဒီး ကမၤလုၢ်အီၣ်ဂ့ၤနၤဒၣ်ဝဲနီၤ. သနာ်က့ဒီးအပၢ်ဒု တဲဝဲသနာ်က့ဒီးအပၢ်ဒုဒုလီၤနၤ အမဲာ်ညါန့ၣ်ဒု မ့မ့ၢ်လၢအဖိလီၢ်ခံတခီဒီး အဝဲဒု လဲၤလၢတၢ်မုၢ်ဘှၢ်တဂၤန့ၣ်ဟံၣ်နီၤနီၤ လဲၤမုၣ်ကမဲမုၢ်ဘှၢ်တဂၤန့ၣ်ဟံၣ်လီၤ. ဒီးလဲၤဝဲယံာ်ထီၣ်ယံာ်အီၤလီၤဒုဒီး တဘျီန့ၣ်ဒု အဝဲဃ့ကးဝဲန့ၣ်သုနီၤ. ဃ့ကးလီၤဒီး မုၣ်ကမဲမုၢ်ဘှၢ်တခီဒီးကွၢ် အဝဲဒီးဖိတအိၣ်နီတဂၤဂၤအံၤဘၣ်အဃိန့ၣ်ဒု ကဘၣ်ဟံးဝဲဒၣ်လီၤ ဖုကမဲတဂၤအံၤန့ၣ်သုနီၤ. အဝဲကွၢ်လိာ်သးဘၣ်မဲာ်လံတဘျီန့ၣ်ဒု ဒီးဖဲလီၤဒုဒီး တၢ်တနံၤန့ၣ်ဒု အဖိခွါဒီးဖိမုၣ်ဖိန့ၣ်ဒု လဲၤဃုအီၣ်ဝဲဒၣ်ညၣ်န့ၣ် လဲၤဃုအီၣ်ဝဲဒၣ်ဆွဲၣ်ဖိညၣ်ဖိလၢထံကျိန့ၣ်နီၤ. ဒီးဟဲက့ၤလီၤဒုဒီး တၢ်န့ၣ်မုၢ်လီၤဘၣ်ညီက့လီၤနၤ. တုၤမ့ၢ်လၢမုၢ်လီၤဘၣ်လီၤဒုဒီး ဖဲလီၤဒု မ့မ့ၢ်လၢအပၢ်တခီတၢ်တဘျီဒု အဝဲတလဲၤလၢအဃုာ်လီၤဘၣ်နီၤ. တလဲၤလၢအဃုာ်ဘၣ်လီၤဒုဒီး အဝဲလဲၤဝဲဒၣ် လဲၤဃ့ကးဝဲဒၣ်မုၣ်ကမဲမုၢ်ဘှၢ်န့ၣ်ဘျီဒုဒီး အဝဲဟဲက့ၤကိးဝဲဒၣ်လၢဟံၣ်လံတဘျီဒု ဟဲက့ၤကိးဝဲဒၣ်လၢအဝဲဟံးလိာ်သးပီၢ်လိာ်သးအဲၣ်လိာ်သးလံန့ၣ်သုနီၤ. ဟဲက့ၤကိးလီၤဒီး မ့မ့ၢ်အဖိခံဂၤန့ၣ်တခီဒု အဝဲဟဲက့ၤတုၤလၢဟံၣ်လီၤဒီး ထံၣ်ဝဲဒၣ်လၢမုၣ်ကမဲမုၢ်ဘှၢ်န့ၣ် အိၣ်ဝဲဒၣ်လၢအဟံၣ်ပူၤန့ၣ်သုနီၤ. အိၣ်ဝဲလၢအဟံၣ်ပူၤလီၤဒု ဖဲလီၤဒုဒီး မ့မ့ၢ်လၢအပၢ်တခီဒီး အတၢ်တဲအီၤယလီၤနၤ. အတၢ်တဲအီၤဖိမုၣ်ဖိခွါသုဧၢ အံၤဒု သုမိၢ်ဒုတလီၤမၢ်ဒၣ်သုဒု ဖးယံာ်ဖးစၢလံအဃိန့ၣ်ဒီး အပၢ်ဒုဃုဒီးန့ၢ်သုမိၢ်လၢအသီတဂၤနီၤ. အဃိန့ၣ်ဒုဒီး သုမိၢ်တဂၤဒုမ့ၢ်ပှၤလၢအသူၣ်ဂ့ၤသးဝါလီၤ. ဒီးအဃိန့ၣ်ကိးက့ၤအီၤလၢမိၢ်နီၤ. ဒီးဖဲလီၤဒုဒီးအဖိခံဂၤန့ၣ်ဒု တၢ်တဲဒၣ်ပိာ်န့ၣ် ဖိလၢအနၢ်လိၤယလီၤနၤဧၢ. ဒီးထံၣ်ဝဲဒၣ်မိၢ်ဖိသၣ်န့ၣ်ဒုဒီး အဝဲကိးဝဲဒၣ်လၢမိၢ်ယလီၤနၤ. ဒီးလၢခံလီၤဒုဒီးတၢ်န့ၣ်ဒု အပၢ်ဒုလဲၤဖံးလဲၤမၤတၢ်ဆၢကတီၢ်န့ၣ်ဒု မ့မ့ၢ်လၢအမိၢ်ဖိသၣ်တၢ်ဝဲ မိၢ်ဖိသၣ်သ့ၣ်ညါတၢ်လီၤနီၤ. ဒီးအိၣ်ဝဲဒၣ်လၢအဂ့ၤအိၣ်တဂ့ၤအိၣ်ယလီၤနၤဧၢ. ဖဲန့ၣ်ဘျီဒုဒီး တၢ်တဲဝဲဒၣ်ဒု အဝဲဒု ကွၢ်ဝဲဒၣ်ပှၤဖိခံဂၤန့ၣ်ဒု ဒ်ယန့ၣ်ဒ်တဘၣ်မဲာ်လီၤနၤဧၢ. န့ၣ်မးလဲၤထီၣ်အိၣ်လီၤပှၤပၢ်တယံာ်ဒံးဘၣ်နီၤ. ဒီးဖဲလီၤဒုဒီး အဝဲဒုးကွၢ်ဒၣ်ပှၤဖိခံဂၤန့ၣ်ဒုး ဒ်ယံာ်န့ၣ်ဒ်လီၤဆါဘၣ်မဲာ်လီၤနၤဧၢ. ဒီးဖဲလီၤဒုဒီး အဝဲဆိကမိၣ်ဒၣ် ကဘၣ်ကူၣ်ထီၣ်လီၤနၤ. မ့ၢ်တကူၣ်ထီၣ်ဘၣ်ဒုး ပှၤဖိခံဂၤဒုး အဝဲကဘၣ်အိၣ်ဒ်သိးသိးဒုး အိၣ်ဝဲတမုာ်ဘၣ်နီၤ. ဒီးအဃိန့ၣ်ဒုး ကဘၣ်တဲဝဲဒၣ်အဝၤလီၤနီၤ. ဒီးဖဲလီၤဒုဒီး အဝဲကူၣ်ထီၣ်ဝဲကျဲကဘၣ်ကူၣ်အဝဲဒ်လဲၣ်, အဝဲဒုးအိၣ်လၢဟံၣ်န့ၣ်ဒုး တဖံးတမၤနီတလိၣ်လိၣ်ဘၣ်. အိၣ်လၢကကူၣ်အၢကူၣ်သီဝဲဒၣ်ပှၤဖိခံဂၤန့ၣ်လီၤနၤ. ဒီးဖဲလီၤဒုး တၢ်တဲဝဲဒၣ်ဒုး မ့မ့ၢ်လၢပှၤပၢ်တခီဒုး မုၢ်မ့ၢ်ဝါထီၣ်န့ၣ် လဲၤလၢသံၣ်လဲၤလၢဃုာ် ဟဲက့ၤလီၤဒုဒီး ပှၤထံၣ်ဝဲဒၣ်လၢတဘျီန့ၣ်ဒီး အမါဖီပာ်က့ၤန့ၢ်အမ့ၤလံ. အဖိခံဂၤန့ၣ်ဒုဒီး ဝံအီၣ်ဝဲထံဝံအီၣ်နိ လၢဖိသၣ်တၢ်ဖံးတၢ်မၤကျိၤကျါဒုဒီး မၤဝဲတပှၢ်ယံၤလီၤနၤ. သနာ်က့ဒီး အမိၢ်ဖိသၣ်ဒုးတထံၣ်အီၤလၢအဂ့ၤနီတဘျီဘျီဘၣ်. ဒီးအပၢ်န့ၣ်လဲၤတၢ်မၤမ့ၢ်ဟဲက့ၤန့ၣ်ဒုဒီး အမါန့ၣ်တဲအီၤလံနီၤ, အမါတဲအီၤလၢ ဖုဘှၢ်ဧၢ, မၤလီၤနဖိခံဂၤဒုး အီၣ်တၢ်ဆူၣ်အီၣ်တၢ်လၤ လုၢ်အီၣ်တကဲလၢၤဘၣ်နီၤ. ဒီးတကးဒံးဘၣ်န့ၣ်ဒုး ကၢၣ်သံကျူသံဖံးတမုာ်မၤတမုာ် မ့ၢ်ကဘၣ်မၤဒ်လဲၣ်နီၤ. အဃိန့ၣ်ဒီး မ့မ့ၢ်လၢအပၢ်တခီဒုး နၢ်ဟူဝဲဒၣ်လၢ အမါဖိသၣ်န့ၣ်တဲဝဲဒၣ်အီၤဒ်န့ၣ်အဃိန့ၣ်ဒုဒီး အဝဲဒုးအ့ၣ်န့ၢ်ဝဲဒၣ်အဖိန့ၣ်နၤ, တဲဒၣ်ဖိမုၣ်ဖိခွါသုတဲဝဲ ဒီးသုအိၣ်လၢဟံၣ်ဒီးသုမိၢ်ဒီး တဲမၤစၢၤသုမိၢ်ဒၣ်လၢဟံၣ်ပူၤဃီပူၤယမးနီၤ. သနာ်က့န့ၣ်ဒုဒီး မ့မ့ၢ်အဖိခံဂၤန့ၣ်ဒုး တၢ်မ့ၢ်ဖိလၢအနၢ်လိၤအဃိန့ၣ် တတဲအါတဲစှၤပၢ်ဘၣ်. သနာ်က့န့ၣ်ဒုဒီး ပၢ်ဒုးလဲၤတၢ်မၤလီၢ်ခံန့ၣ်ဒုး လၢဖိသၣ်ကျိၤကျါဒုး အဝဲမၤတၢ်တပှၢ်လီၤ, ဝံအီၣ်ထံဝံအီၣ်နိ ခွဲးသိခွဲးပျီတၢ်လၢဟံၣ်ပူၤဃီပူၤ ဟံၣ်ခီၣ်ထံးသ့ၣ် မၤကစဲၣ်မၤကစီတပှၢ်. မ့မ့ၢ်အမိၢ်ဖိသၣ်တခီဒုး တုၤမ့ၢ်လၢအဝၤလဲၤတၢ်မၤန့ၣ်ဒုး အဝဲဒုးအိၣ်ဒီးအ့န့ အိၣ်ဒီးအ့န့လီၤနၤ. သနာ်က့ဒီး မ့မ့ၢ်အဝၤတခီတသ့ၣ်ညါဘၣ်နီၤ. မ့မ့ၢ်လၢအဝၤမဲာ်ညါဒီး အဝဲတဲဂ့ၤတလၢ် အဝဲခဲအၢခဲဖးဝဲဒၣ်ပှၤဖိခံဂၤန့ၣ် မျိုးမျိုးကလုာ်လုာ်လီၤနၤ. သနာ်က့ဒုဒီး မ့မ့ၢ်လၢအပၢ်တခီဒုး ပှၤအမါဖိသၣ်န့ၣ်ဒုး တဲအၢဝဲဒၣ်ယံာ်ထီၣ်ယံာ်ထီၣ်လီၤဒုး ပှၤအနံၣ်အလါယံာ်ထီၣ်လီၤဒုး တဘျီဒုး တၢ်ပှၤဖိခံဂၤန့ၣ်အီၤဒုဒီး ဒိၣ်ထီၣ်ဝဲရုၢ်ရုၢ်ယဲန့ၣ်နီၤ. တုၤမ့ၢ်လၢဒိၣ်ထီၣ်လီၤဒုဒီး ကအိၣ်ဒီးဖဲ 10, 6, 17 ဆၢကတီၢ်န့ၣ် မုၣ်ကနီၤပျိထီၣ်ကဲးကဲးလံတဘျီဒုး တုၤမ့ၢ်လၢမုၣ်ကနီၤပျိထီၣ်တဘျီဒုး ဖဲလီၤဒုဒီး ပှၤအမိၢ်ဖိသၣ်ဒုးကွၢ်ဒုး ဒ်ယံာ်န့ၣ်ဒ်တဘၣ်လီၤမဲာ်လီၤတဘျီန့ၣ် ကွၢ်တမုာ်အီၤနီတကဲးကဲးဘၣ်. တဘျီဒုဒီး အဝဲဆိကမိၣ် အဝဲဒုးကဘၣ်တဲပၠးန့ၢ်ဝၤလီၤ, ကဘၣ်ဝီစံၣ်လီၤက့ၤအဖိခံဂၤဒ်သိးကစံၣ်အဂီၢ်န့ၣ်နၤဧၢ. ဒီးမ့ၢ်တစံၣ်ဘၣ်ဒီး အဝဲဒုးတသ့ဘၣ်နၤ. ဘၣ်မနုၤအဃိလဲၣ်န့ၣ် အဝဲဒုးကွၢ်ဝဲဖိတမုာ်ဘၣ်လဲၤတက့ၤန့ၣ်တဘျီန့ၣ်ဒုး ဒီးဖဲလီၤဒုဒီး မ့မ့ၢ်လၢအဝၤတခီဒုးလဲၤမၤဝဲဒၣ်လီၤဒုဒီး ဟဲက့ၤလီၤလံနၤတၢ်တဘျီန့ၣ်. ဟဲက့ၤလီၤဒုဒီး အဝဲတဲဝဲဒၣ်အဝၤန့ၣ် တဲဒၣ်ဖုဘှၢ်ဧၢတဲဝဲ အံၤဒုးပခွဲးလီၤအီၣ်မ့ၤဒီး ပကအီၣ်သကိးခံဂၤလီၤတဲ, သနာ်က့ဖိခံဂၤဒုဒီး ပကမၢအီၣ်လၢတၢ်လီၢ်ခံဂၤနီၤ. ဒီးဖဲလီၤဒုဒီး ပှၤတၢ်အဝၤဒုးပိာ်ဒၣ်အနံၣ်အီၤဒီး အါထီၣ်လီၤဒုဒီး အတၢ်န့ၣ်ဒုးနာ်အီၣ်ဝဲဒၣ်အမါဒိၣ်ထီၣ်ဝဲက့ၤလီၤနီၤ. အဲၣ်ဝဲဒၣ်အမါအီၤဒီးဒိၣ်ထီၣ်အဃိန့ၣ်ဒုဒီး မ့မ့ၢ်လၢအဖိခံဂၤန့ၣ်ဒုး တအဲၣ်ဝဲဒိၣ်ဒိၣ်လီၤဘၣ်တဘျီန့ၣ်ဒုး ဒီးဖဲလီၤဒုဒီး မ့မ့ၢ်လၢအမါတခီဒုး အဝဲဒုး တဲကဒံတဲကဒါအဝၤန့ၣ် သ့ဝဲဒၣ်ကလုာ်ကလုာ်ယံလီၤ. ဒီးတဘျီဒုး တၢ်တဟါန့ၣ်ဒုး အဝဲဒီမါဝၤခံဂၤန့ၣ်ဒုး ခွဲးလီၤအီၣ်မ့ၤအီၣ်ဝဲမ့ၤခံဂၤန့ၣ်, မ့မ့ၢ်အဖိခံဂၤန့ၣ်ဒုး လၢတၢ်ကပၤထံးန့ၣ် အိၣ်ဒ့ကျီကျါလီၤနၤဧၢ. အပၢ်သနာ်က့တဘျီ တၢ်အဝဲသူၣ်က့ၣ်သးက့ၣ်အီၤလီၤအဖိလံအဃိန့ၣ်ဒုဒီး အဝဲတကိးဝဲဒၣ်အဖိမ့ၤယံဘၣ်. ဘၣ်မနုၤအဃိလဲၣ်န့ၣ် ခီဖျိလၢတၢ်ဝဲလဲၤတၢ်ဟဲက့ၤတဟါဟါဒီး အမါတဲအီၤ နဖိကၢၣ်သံကျူသံတပိာ်ကျိတပိာ်ကျဲ ဖံးတမုာ်မၤတမုာ် ဒီဘျီဘျီဒီး အမါတဲယၤလီၤဒုဒီး အဝဲဒုးအါဘျီအါဘျီလီၤဒုး အဝဲသးဆီတလဲလီၤဒုး အဝဲသးဆါဖိယံနီၤ. ဒီးဖဲလီၤဒုးတၢ်တဟါဒုဒီး အဝဲအီၣ်မ့ၤလီၤဒုဒီး အမါန့ၣ်တဲအီၤလံနီၤ, အမါတဲအီၤ ဖုဘှၢ် အံၤဒုးသးကတဲနၤတၢ်တမံၤတဲဝဲ, ဒီးနဖိခံဂၤအံၤဒုးတဲဝဲ, နကလဲၤလီသံက့ၤအီၤမးတဲဝဲ, ဘၣ်မနုၤအဃိလဲၣ်န့ၣ်, နမ့ၢ်တလဲၤလီသံဘၣ်ဒီး အဝဲဒုးအီၣ်တၢ်ဆူၣ်အီၣ်တၢ်လၤအဃိန့ၣ်ဒုဒီး ပတအီၣ်ဘၣ်အီဘၣ်လီၤဘၣ်နီၤ, ဒီးပအီၣ်ဒီးတဘျဲလီၤဘၣ်, ပအီၣ်ဒီးတကူတယၢၤလီၤယံဘၣ်, အဃိန့ၣ်ဒုဒီး မ့ၢ်သ့ဒုးလဲၤလီသံက့ၤနဖိခံဂၤအံၤလၢအဆိအချ့မးနီၤ. ဒီးဖဲလီၤဒုဒီး အဝၤတခီဆိကမိၣ် အမါတဂၤဒုး မၢလၢအလဲၤလီသံက့ၤအဖိခံဂၤဒုး, မ့ၢ်ကဘၣ်လဲၤလီသံဧါ တလဲၤလီသံဧါဒုး ပှၤဆိကမိၣ်ဝဲတဘၣ်ယံဘၣ်နၤ. ဒီးဖဲလီၤဒုဒီး တုၤဒီးလၢမုၢ်နၤလီၤဒုဒီး အမါဒုးသးတမုာ်ဘၣ်နၤ, အဲၣ်ဒိးမၢဝဲဒၣ်အဝၤလဲၤလီသံက့ၤအဖိလီၤနၤ. တဘျီဒုဒီး အဝဲတဲဒီးဝဲဒၣ်အဝၤလံနၤ, တဲဒၣ်ဖုဘှၢ်ဧၢတဲ, လဲၤလီသံက့ၤနဖိခံဂၤအံၤတဲဝဲ, နမ့ၢ်တလဲၤလီသံက့ၤနဖိခံဂၤအံၤဘၣ်ဒုး, သးဝဲဒၣ်ဒုးသးတအိၣ်လီၤနၤဘၣ်တဲ, သးကစံၣ်လီၤဂ့ၤလၢနဟံၣ်ပူၤလီၤ, သးကက့ၤအိၣ်ဂ့ၤလၢသးဟံၣ်သးဃီအံၤလီၤနီၤ. ဒီးဖဲလီၤဒုးတၢ်အဝၤဒုးလိၣ်ဘၣ်လီၢ်ကီၢ်ဒီး အဝၤလိၣ်ဘၣ်လီၢ်ကီၢ်တဘျီဒုးဒီး အဝၤန့ၣ်တဲအီၤလီၤနၤ, အဝၤတဲအီၤ မုၢ်ဘှၢ်တလိၣ်ဘၣ်, နမ့ၢ်လိၣ်ဘၣ်လၢယလဲၤလီၢ်သံယဖိတခီဒီး ယကလဲၤဒၣ်ဝဲနီၤ. တဘျီဒုးဒီး တုၤမ့ၢ်လၢမုၢ်ဝါထီၣ်တဘျီဒုး အဝဲဒုးဘိၣ်ထီၣ်ဝဲမ့ၤ ဘိၣ်ထီၣ်ဝဲထံတဘျီဒုးဒီး အဝဲကိးထီၣ်ဝဲဒၣ်ဖိမုၣ်ဖိခွါခံဂၤန့ၣ်သုနီၤ. တဲဒၣ်ဖိမုၣ်ဖိခွါသုတဲဝဲ အံၤဒုး တၢ်တဂီၤညါဒုးဒီး ပၢ်ဒုးကလဲၤဖဲးဃုာ်တဲဝဲ, မ့ၢ်သုလဲၤပိာ်ပၢ်ခံဒုးကသ့ယၤနီၤ, မ့ၢ်သုလဲၤမၤစၢၤယပၢ်တၢ်ဒီးကသ့ယၤ. ဒီးဘျီဒုးဒီး ဖဲလီၤဒုးအဖိခံဂၤန့ၣ် တၢ်ဖိလၢအနၢ်လိၤဒီး အဝဲတဲဝဲဒၣ်ပၢ်န့ၣ် တဲဒၣ်ပၢ်ဧၢ တဲဘၣ်မနုၤအဃိတသ့လဲၣ်, တဲပကလဲၤမၤစၢၤနၤဒၣ်ဝဲတဲဝဲ, ပလဲၤမၤစၢၤသ့လီၤနီၤ. တဘျီတုၤမ့ၢ်လၢအပၢ်န့ၣ်ဒုး ဟံးထီၣ်ဝဲမ့ၤဘိၣ်တၢ်နၢကူလီၤဒီး ကွဲထီၣ်ဝဲအဖိခံဂၤလီၤဒုး လဲၤဝဲဒၣ်လၢပှၢ်လၢ်ပူၤန့ၣ်နီၤ. လဲၤဝဲဒၣ်လၢပှၢ်လၢ်ပူၤလီၤဒုး အတၢ်န့ၣ်ဒုး လဲၤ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  ပှၢ်တၢ်န့ၣ်ဒုး တၢ်တဲဒၣ်ပိၢ်လီၤဒုး အဖိမုၣ်ဖိလၢအဆံးတဂၤန့ၣ် အခိၣ်နူာ်ဂ့ၤက့နၤဧၢ, အခိၣ်နူာ်ဂ့ၤခိၣ်န့ၣ်ဒုးဒီး ဖဲပၢ်လဲၤလၢကျဲဆၢထၢၣ်ဒီး အပၢ်ထံၣ်ဝဲဒၣ်လၢ ထံပိာ်ထူၣ်တဘျီဒုးဒီး အပၢ်ကျီန့ၢ်အီၤလီၤ ထံပိာ်ဂၤအဘိအဘိ အပၢ်သနာ်က့လဲၤလီၢ်သံအဖိန့ၣ်ဒုးဒီး အဝဲသူၣ်တမုာ်သးတမုာ်ယံၤဘၣ်နီၤ. တၢ်အဖိဒုးဒီးအဲၣ်ဝဲက့ၤ သနာ်က့ဒီးအမါဖိသၣ်ဒီးအဲၣ်ဝဲက့ၤအဃိန့ၣ်ဒုး အဝဲမၤတဘၣ်ဘၣ်အဃိန့ၣ်ဒုးဒီး အဝဲယွၤထၢဝဲဒၣ်လၢ အမါဖိသၣ်နီၤ. မ့မ့ၢ်အဖိဒုးဒီးလီၢ်ကဝဲၢ်ဆံးတစဲးအဃိန့ၣ် တဘျီဒုးဒီးအပၢ်လဲၤကျီန့ၢ်အဝဲထံပိာ်လီၤဒုးဒီးအပၢ်လဲၤဝဲဒၣ်န့ၣ်နီၤ. လဲၤဒၣ်လၢပှၢ်ပူၤလီၤဒုးဒီး ဖဲလီၤဒုးဒီး ဒီပုၢ်ဝဲၢ်ခံဂၤန့ၣ်ဒုး လဲၤအ့ၣ်အဝဲထံပိာ်ဘ့ၣ်လီၤဒုးဒီး တၢ်ထံပိာ်ဘ့ၣ်အီၤဒုး နအ့ၣ်လီၤဒုးဒီး နခါလီၤဘၣ် နအ့ၣ်နအီၣ်ထံလီၤဒီးနီၤ. မ့မ့ၢ်လၢ အမၤမၤခါန့ၣ်ဒုး နအ့ၣ်အီၣ်ယုၢ်အီၤတန့ၢ်, နအ့ၣ်ပစၢၤထံအူလီၤဒီး နခါလီၤက့ၤဝဲဒၣ်သ့လံ. အတၢ်န့ၣ်ဒုး လဲၤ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 အ့ၣ်လဲၤအ့ၣ်လဲၤအ့ၣ်လီၤဒုး အပၢ်သနာ်က့နုာ်လီၤဝဲဒၣ်လၢ ပှၢ်မုၢ်ဖးဒိၣ်ကနၢပူၤလံနီၤ. လဲၤနုာ်လီၤဒုးဒီး အဝဲဆိကမိၣ်အပၢ်သနာ်က့တသ့ၣ်ညါဝဲဒၣ်အဖိခိၣ်နူာ်ယံၤဘၣ်နီၤ. ဒီးအဝဲတပာ်သူၣ်ပာ်သးဝဲဒၣ်လၢအဖိန့ၣ်အ့ၣ်လီၤဝဲဒၣ်ထံပိာ်ဘ့ၣ်ယံၤဘၣ်နီၤ. တဘျီဒုးဒီး ဖဲလီၤဒုးဒီး အပၢ်လဲၤတုၤအီၤလၢ ပှၢ်မုၢ်ကနၢဖးဒိၣ်တဘျီဒုး ဖဲလီၤဒုးဒီး အဝဲဒုး အပၢ်တဲဝဲအီၤန့ၣ်နီၤ. ပၢ်တဲအီၤအံၤဒုး ဖိမုၣ်ဖိခွါသု, ပကရၢလီၤအီၣ်ဝဲမ့ၤဘိၣ်ဖဲလီၤဒုးဒီး ပကအိၣ်ဘှံးအိၣ်သါတကၠိၢ်ဖိနီၤ. တဘျီန့ၣ်မးဒီး ပကလဲၤထီၣ်လၢဃုာ်ပူၤနီၤ. တဘျီဒုးဒီး တၢ်အဝဲအီၤဒုး တသ့ၣ်ညါဒီး တသ့ၣ်ညါဘၣ်လီၤဒုးဒီး ဖဲအပၢ်ကတဲလီၤဒုး အဝဲကနၣ်ဝဲယလီၤနီၤ. ဒီးဖဲလီၤဒုးဒီး တၢ်တဲဝဲဒုး အဝဲအီၣ်ဝဲမ့ၤအီၣ်ဝဲထံဝံၤလီၤ ဒီဖိပၢ်သၢဂၤန့ၣ် အီၣ်ဝံၤအီၣ်ဝံၤလီၤဒုးဒီး အိၣ်ဘှံးအိၣ်သါဝဲန့ၣ်သုနီၤ. မ့ၢ်အပၢ်ဒီးဟံးထီၣ်ဝဲတၢ်ကူၣ်လံတဘျီဒုး တုၤမ့ၢ်လၢအပၢ်ဟံးထီၣ်တၢ်ကူၣ်လီၤဒုးဒီး အပၢ်န့ၣ်တဲဝဲအီၤန့ၣ်နီၤ. အပၢ်တဲအီၤ ဖိမုၣ်ဖိခွါသု, အိၣ်ခိးပၢ်ဖဲနီၤ, ပၢ်ကလဲၤဖီၣ်ယူၤဆိသု တဒီဖိဆွဲၣ်ဖိလၢထံကျိန့ၣ်, ဒီးပၢ်ဖီၣ်မ့ၢ်န့ၢ်လီၤဒုးဒီး ပၢ်ကဟဲက့ၤအိၣ်ကၠိဂ့ၤသုနီၤ. ဒီးဖဲလီၤဒုးဒီး အဖိမုၣ်ဖိခွါတခီဒီး အဝဲဒုးတတဲအါတဲစှၤဘၣ်, ဒီးပၢ်လဲၤဒီးလဲၤဝဲန့ၣ်နီၤ. တၢ်ပၢ်မၢအိၣ်ခိးဒီး အဝဲအိၣ်ခိးဝဲန့ၣ်, အိၣ်ခိးလီၤဒုးဒီး ပၢ်န့ၣ်ပိာ်ကျဲလီၤဒုးဒီး ပၢ်လဲၤဝဲန့ၣ်. ဒီးပၢ်လဲၤလီၤဒုးဒီး အဝဲဒုးဒီပုၢ်ဝဲၢ်ခံဂၤန့ၣ်ဒုး အိၣ်ခိး, အိၣ်ခိး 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 အိၣ်ခိးလီၤ မုၢ်ဘၣ်နီၤ. မုၢ်ဘၣ်တဘျီဒုးဒီး အဝဲတထံၣ်ဝဲဒၣ်ပၢ်ဟဲက့ၤလီၤဘၣ်နီၤ. တထံၣ်ပၢ်ဟဲက့ၤဘၣ်လီၤဒုးဒီး အဝဲတဲဝဲဒၣ်အကၠီန့ၣ် မ့မ့ၢ်အဒ့မုၣ်တခီ တဲဒၣ်ကၠီဧၢ တဲဝဲ, ဒီးပၢ်ပၢ်တဲကလဲၤဖီၣ် တဒီဆွဲၣ်ဒီး ကဟဲက့ၤဒီးတဟဲက့ၤလဲၣ်နီၤ. ဒီးတဲဒုးကလဲၤလၢဃုာ်ဒီး ခဲဒီးမုၢ်အီၤဒီးဟါလံအဃိန့ၣ်ဒုးဒီး ပတလဲၤဘၣ်လၢဃုာ်ယံၤဘၣ်. အဃိန့ၣ်ဒုးဒီး မ့ၢ်ပကဘၣ်မၤဒ်လဲၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢအကၠီတခီဒီးကွၢ်ဒၣ်ဒ့မုၣ်မဲာ်န့ၣ် တဲဒၣ်ဒ့မုၣ်ဧၢ တဲဝဲ, ဒီးပၢ်ပၢ်ဒုးတဟဲက့ၤအိၣ်ကၠိဒံးပှၤဘၣ်နီၤ. သနာ်က့ဒုးဒီး ဘၣ်သးအီၣ်မ့ၤဒိၣ်မးလီၤ. ပှၤမ့မ့ၢ်လၢအဒ့မုၣ်ဟီဒုးဒီး တၢ်အကၠီဘၣ်သးအီၣ်မ့ၤ အီၣ်ကစၢ်ညါက့ဒီးဘၣ်သးအီၣ်ဝဲမ့ၤယဲ. ဒီပုၢ်ဝဲၢ်ခံဂၤန့ၣ်ဒုး အိၣ်ခိးဝဲဒၣ်ပၢ်ဒ့ယဲၢ်မုၢ်လီၤဒ့ဒိၣ်လီၤနၤဧၢ တဘျီဒုး. ဒီးတၢ်န့ၣ်အိၣ်ခိးအိၣ်ခိးလီၤဒုးဒီး တၢ်မုၢ်ခံးလီၤညီယလီၤနၤ. တုၤမ့ၢ်လၢမုၢ်ခံးအီၤတဘျီဒုး ဖဲလီၤဒုး တၢ်ဒီပုၢ်ဝဲၢ်ခံဂၤန့ၣ်ဒုး ဘၣ်သးအီၣ်ဝဲမ့ၤလဲၤကိးန့ၣ် တဘျီဒုးဒီး မ့မ့ၢ်လၢ အဒ့မုၣ်တခီဒီး တၢ်တဲဝဲဒၣ်ကၠီန့ၣ် တဲဒၣ်ကၠီဧၢ တဲဝဲ, အံၤဒီးပကက့ၤပၠးကၠိဂ့ၤပၢ်လၢဟံၣ်လီၤ တဲဝဲ. ဘၣ်မနုၤအဃိလဲၣ်န့ၣ် ပၢ်ပၢ်ဒုးတဟဲက့ၤအိၣ်ကၠိလီၤပှၤဘၣ်နီၤ. တဘျီဒုးဒီး ဖဲလီၤဒုးဒီး အကၠီတခီဒီး အတၢ်တဲအီၤယလီၤနၤ. အတၢ်တဲအီၤဒီး ဒ့မုၣ်ဧၢ ပကက့ၤအိၣ်ကၠိဂ့ၤပၢ်လၢဟံၣ်ဒုးဒီး မ့ၢ်ပၢ်ဒီးက့ၤတုၤလံဧါတတုၤလံဧါဒီး ပတကျၢၤဘၣ်နီၤ. သနာ်က့ဒုး ခဲခါဒုဒီး ပၢ်ဟဲဆှၢပှၤလၢပှၢ်မုၢ်ကနၢသီထိတဖျၢၣ်အပှ့ၤဒုဒီး ပကဲက့ၤလၢပဟံၣ်ဒီးပက့ၤတဘၣ်ဘၣ်နီၤ. တဘျီဒီးအဒ့မုၣ်အတၢ်အခိၣ်နူာ်ဂ့ၤ အဒ့မုၣ်တၢ်အကိၢ်တဂ့ၤကၠီ, ခဲခါအံၤဒုဒီး ပကက့ၤနီၤ. ဘၣ်မနုၤအဃိလဲၣ် လၢပဟဲကျဲခါန့ၣ်ဒုဒီး ပ့ၢ်လီၤပာ်ဝဲဒၣ်ထံပိာ်ဘ့ၣ်အဃိန့ၣ်ဒုဒီး ပကက့ၤပိာ်ဝဲဒၣ်ထံပိာ်ဘ့ၣ်အကျိအဃိန့ၣ်ဒုဒီး က့ၤက့ၤလီၤဒုဒီး ကတုၤဝဲဒၣ်လၢဟံၣ်လီၤ. ပှၢ်ဖဲလီၤဒုဒီး အကၠီသနၣ်က့ဒု နီၣ်ဘၣ်ဝဲဒၣ်ဒ်န့ၣ်အဃိလီၤဒုဒီး အဝဲကွဲလီၤဝဲသးဒီပုၢ်ဝဲၢ်ခံဂၤလီၤဒုဒီး က့ၤဝဲန့ၣ် က့ၤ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 လီၤဒုဒီး တၢ်တဲဝဲဒၣ်ထံပိာ်ဘ့ၣ်ဒု တၢ်ဃံးသးဒုအီၣ်ယံနီၤ. တၢ်ဃံးသးအီၣ်ညါက့ၤ တၢ်ဃံးသးအ့ၣ်ကၠီတန့ၢ်ဘၣ်နၤဧၢ, တၢ်ဒိၣ်ဒီး သနၣ်က့ဒု အဝဲက့ၤပိာ်ဝဲဒၣ်ထံပိာ်ဘ့ၣ်လၢအဝဲဟဲအ့ၣ်လီၤဝဲဒၣ်လၢကျဲန့ၣ်နီၤ. က့ၤပိာ်ဝဲ က့ၤပိာ် က့ၤပိာ် က့ၤက့ၤက့ၤအတၢ်န့ၣ် တုၤညီတၢ်လၢသဝီဝဲဒၣ် တုၤလၢသဝီလီၤဒု ဖဲလီၤဒုဒီး အဝဲဒုက့ၤဝဲဒၣ်လၢဟံၣ်န့ၣ် ဘူၣ်ဘူၣ်တဘူၣ်ဘူၣ်လီၤ. ဒီပုၢ်ဝဲၢ်ခံဂၤန့ၣ်ဒု က့ၤက့ၤ သနၣ်က့က့ၤတဘူၣ်ဘၣ် သနၣ်က့က့ၤလီၤနၤ. ဘၣ်မနုၤအဃိလဲၣ် တၢ်ဟံးဒီး သနၣ်က့ဖဲလီၤဒုဒီး အဝဲက့ၤကွၢ်ဝဲဒၣ် က့ၤကွၢ်က့ၤကွၢ်က့ၤက့ၤက့ၤတုၤဝဲဒၣ်လၢအဟံၣ်န့ၣ် က့ၤတုၤလၢအဟံၣ်သနၣ်က့ဒု အဝဲဒုတက့ၤထီၣ်ဝဲဒၣ်လၢဟံၣ်ပူၤဘၣ်နီၤ. တက့ၤထီၣ်ဝဲဒၣ်လၢအဟံၣ်ပူၤဘၣ်လီၤဒုဒီး အဝဲဒၣ်န့ၣ်က့ၤအိၣ်ဝဲဒၣ်ဖဲ ပှၤအီၣ်မ့ၤလီၢ်ကပၤဒ်သိး ဟီၣ်ခိၣ်ဒ့ဖီလာ်ယံလီၤနၤ. ဒီးဖဲလီၤဒုဒီး ဘၣ်လၢမုၢ်ဟါမုၢ်ခံးလၢအဃိန့ၣ်ဒု ဖဲန့ၣ်ဆၢကတီၢ်ဒီး အမိၢ်ဖိသၣ်ဒီးအပၢ်တခီဒု အီၣ်ဝဲမ့ၤနီၤ. အီၣ်မ့ၤဘျီဒုဒီး မ့မ့ၢ်လၢအပၢ်တခီဒု အဝဲလၢအီၣ်ထီၣ်မ့ၤဒီးဒၣ်န့ၣ်ဒု လၢအီၣ်ထီၣ်မ့ၤတဘျီဃီဒု ဖဲလီၤဒုဒီး တၢ်တဲဝဲဒၣ်ဒီး အဝဲကွၢ်လီၤဘၣ်ဝဲဒၣ်လၢတၢ်ပိာ်တၢ်ပူၤဃိတဆူနၤဧၢ, ကွၢ်လီၤဝဲဒၣ်တၢ်ပူၤဃိတဆူတဘျီဒု ဖဲလီၤဒုဒီး အဝဲထံၣ်မးဝဲဒၣ်လၢဖိမုၣ်ဖိခွါခံဂၤနီၤ. အဝဲထံၣ်ဝဲဒၣ်လၢအဖိမုၣ်ဖိခွါခံဂၤ တၢ်ဟဲက့ၤကဒါမုၢ်နီၤ. အဃိန့ၣ်ဒီး အဝဲသူၣ်တမုာ်သးတမုာ်ဘၣ်. တဘျီဒုဒီး အဝဲအီၣ်ဝဲမ့ၤတမီလၢအမါထံၣ်ချုးဘၣ်န့ၣ် အဝဲကွံာ်လီၤန့ၢ်အဖိမုၣ်ဖိခွါခံဂၤန့ၣ် ဃဲနၤ. ဒီးဖဲလီၤဒုဒီး အဝဲအီၣ်ဒီးဝဲတမီကွံာ်လီၤဒီးန့ၢ်ဝဲလၢ အဖိမုၣ်ဖိခွါခံဂၤန့ၣ်တလိၣ်ဒီး, ဒီးဖိမုၣ်ဖိခွါခံဂၤန့ၣ်တခီဒုဒီး ထၢအီၣ်ဝဲမ့ၤလၢအပၢ်ကွံာ်လီၤန့ၢ်အီၤ မ့ၤကိၣ်လိၣ်ဖိန့ၣ်သုနီၤ. သနာ်က့န့ၣ်ဒု ဖဲလီၤဒုဒီး အတၢ်န့ၣ်တၢ်တဟါန့ၣ်ဒု မ့မ့ၢ်လၢအပၢ်တခီဒီး အဝဲဒု အီၣ်ဝဲမ့ၤဒုလၢာ်မးဒီဒူၣ်ယလီၤနၤဧၢ. ဘၣ်မနုၤအဃိလဲၣ် ခီဖျိလၢအဝဲအီၣ်တခီခီကွံာ်လီၤန့ၢ်အဖိတခီခီအဃိန့ၣ်ဒု အီၣ်ဝဲဒၣ်လၢာ်ဖးအါညါနၤ. ဒီးဖဲလီၤဒုဒီး အမါတခီဒုဒီး အဝဲကွၢ်ဝဲဒၣ်အဝၤန့ၣ် တဲဒၣ်ဖုဘှၢ်ဧၢ တဲဝဲ, ဒီးကိးမုၢ်ဟါကိးမုၢ်ဟါတဲ နအီၣ်မးမ့ၤလၢာ်တစဲးဖိတဲ, ဒီးတၢ်တဟါညါအံၤဒီး နအီၣ်မးမ့ၤလၢာ်အါဒၣ်လဲၣ်နီၤ. ဒီးဖဲလီၤဒုဒီး အဝဲဒု ဒ်သိးအဝဲတသးမံဝဲဒၣ်အဝၤဘၣ်န့ၣ် တဘျီဒု အဝဲဟးကွၢ်ဝဲဒၣ်တၢ်ခိၣ်တၢ်ဃၢၤတၢ်ကပိာ်တၢ်ကပၤန့ၣ်သုနီၤ. ကွၢ်လီၤဒုဒီး အဝဲထံၣ်ဝဲဒၣ်ဒီးလၢ အဝၤဖိခံဂၤနၤဧၢ, ထံၣ်ဝဲဒၣ်အဝၤဖိခံဂၤတဘျီဒု အဝဲသးပှံၢ်ထီၣ်ဒၣ်လံနၤ မုၢ်ဘှၢ်ဒိၣ်န့ၣ် သးပှံၢ်ထီၣ်ဒၣ်တဘျီဒု ဖဲလီၤဒုဒီး အဝဲတဲထီၣ်ဝဲဒၣ်အဝၤလံနၤ, တဲဒၣ်ဖုဘှၢ်ဧၢ တဲဝဲ, ဒီးယမၢနလဲၤလိသံက့ၤနဖိခံဂၤဒီးတဲ, နလဲၤလိသံဒ်လဲၣ်တဲဝဲ. ဘၣ်မနုၤအဃိဝဲဟဲက့ၤတုၤဒီးလၢဟံၣ်ခီၣ်ထံးလဲၣ်တဲဝဲ, ယတဲနၤလဲၤလိသံက့ၤ နဖိခံဂၤအံၤအီၣ်တၢ်ဆိၣ်အီၣ်တၢ်လၤဒိၣ်မးတဲဝဲ, နမ့ၢ်တလဲၤလိသံဘၣ်ဒီး ပအီၣ်ပအီတဘျဲလီၤဘၣ် ယံာ်ယံာ်ဒီး ပကလီၤဒိသၣ်ဝံၤလီၤတဲဝဲ, အဃိန့ၣ်လဲၤလိဆိက့ၤ လဲၤလိသံလၢဆိချ့န့ၣ်သုနီၤ. သနာ်က့ဒုဒီး ဖဲလီၤဒုဒီး အဝၤတခီတၢ်တဲဒီးအီၤလီၤနၤ, အဝၤတဲအီၤဒီးမုၢ်ဘှၢ်ဧၢ, ဒီးမ့ၢ်ဘၣ်လဲၤလိသံအီၤဒုဒီး သးကလဲၤလိဒီးယၤနီၤ. ဒီးဖဲလီၤဒုဒီး အဝဲတဲဒီးအဝၤယံာ်လံနၤ, တဲဒၣ်ဖုဘှၢ်ဧၢ တဲခဲမုၢ်ဆ့ၣ်ဒုလဲၤလိသံတုၤ လၢအဝဲဟဲက့ၤဝဲတဘၣ်လီၤဘၣ်န့ၣ် လဲၤဒီးဝဲလၢတၢ်လီၢ်ဖးယံာ် ယံာ်ဒိၣ်န့ၣ်အလီၢ်န့ၣ်သုနီၤ. ဒီးဖဲလီၤဒုဒီး အဝဲတဲဒၣ်အဝၤဒ်န့ၣ်လီၤဒုဒီး အဝၤဒု အၢၣ်လီၤယံာ်လီၤနၤ, ဘၣ်မနုၤအဃိလဲၣ် ခီဖျိလၢအဝၤဒုအဲၣ်ဘၣ်အီၤယံာ်နီၤ, အဝၤန့ၣ်တအဲၣ်ဝဲဒၣ်လီၤအဖိခံဂၤန့ၣ်ဒိၣ်လီၤဘၣ်. သနာ်က့ဒုဒီး အဝဲဒုသးတမုာ်ဘၣ်နီၤ, ဘၣ်မနုၤအဃိလဲၣ်န့ၣ် အဖိခံဂၤန့ၣ်ဒီး ကွၢ်ဖိၣ်ဃဲဒၣ်လၢနီၢ်ဆံးဆံးလံ, တကးဒံးဘၣ်တုၤလၢမုၣ်ကနီၤပျိထီၣ်တစဲး ဖိသၣ်ခွါပျိထီၣ်တစဲးလီၤမး အဝဲဘၣ်လဲၤလိသံက့ၤဝဲအဃိန့ၣ်ဒုဒီး အဝဲသးတမုာ်က့ဘၣ်, သးတမုာ်ဘၣ်သနာ်က့န့ၣ် ခီဖျိဝဲဒၣ်လၢ အမါဖိသၣ်န့ၣ်ဒု မၢဝဲဒၣ်လၢအလဲၤလိသံအဃိန့ၣ်ဒုဒီး အဝဲအဲၣ်ဝဲဒၣ်အမါဖိသၣ်ဒိၣ်အဃိန့ၣ်ဒုဒီး ကလဲၤလိသံဝဲနီၤ. တုၤမ့ၢ်လၢမုၢ်ဝါထီၣ်ဒီးတဘျီဒု ဖဲလီၤဒုဒီး တၢ်တဟါန့ၣ်ဒု အဝဲကိးထီၣ်ဝဲဒၣ်အဖိမုၣ်ဖိခွါခံဂၤန့ၣ်ဒု လၢဟံၣ်ပူၤကကနးနးယံလီၤနၤ. သနာ်က့ဒု အမါဖိသၣ်ဒုတဒုအီၣ်ဝဲဒၣ်မ့ၤဘၣ်နီၤ. ဒီးဖဲလီၤဒုဒီး တုၤမ့ၢ်မုၢ်ဝါလီၤဒု အမါဖိသၣ်န့ၣ်ဒု ဂဲၤထၢၣ်ဖီဒီးမံၤလံနၤ. ဂဲၤထၢၣ်ဖီဒီးမံၤလီၤဒု ဘိၣ်ထီၣ်ဒီးဝဲဒၣ်မ့ၤထံဝံၤတဘျီဒု ဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢအဖ ဖိခံဂၤန့ၣ်တခီဒုဒီး မ့မ့ၢ်အပၢ်တခီဒီး အဝဲတဲဝဲဒၣ်ဒီးလံနီၤ, တဲဒၣ်ဖိမုၣ်ဖိခွါသုတဲဝဲ, အံၤဒုးတၢ်တနံၤညါဒုး သုလဲၤမၤစၢၤပၢ်တၢ်လၢပှၢ်ပူၤကသ့ဧါနီၤ, ပၢ်ကလဲၤမၤအီၣ်သ့ၣ်မုၣ်တစဲးတမှဲၤအဃိန့ၣ်ဒီး သုလဲၤမၤစၢၤပၢ်ကသ့ဧါနီၤ. ဒီးဖဲလီၤဒုဒီး အဝဲဖိခံဂၤန့ၣ်တခီဒီး အတၢ်တဲအီၤယလီၤနီၤ, အတၢ်တဲအီၤဒီး ပၢ်ဧၢ ဘၣ်မနုၤအဃိဒီးသ့လဲၣ်နီၤ, ဒီးသ့လီၤ, ဘၣ်တၢ်နီတမံၤမံၤဘၣ်, ဒီးတမ့ၢ်မၢဝဲတမံၤတမံၤန့ၣ် ပကမၤဒၣ်ဝဲနီၤ. ဒီးတၢ်ဖိမုၣ်ဖိခွါခံဂၤန့ၣ်ဒီး ဖိလၢအနၢ်လိၤယလီၤ, ခီဖျိလၢအမါဖိသၣ်အဃိန့ၣ်ဒီး အဝဲဒုးဘၣ်သးဟ့က့ၤဝဲဒၣ်အဖိခံဂၤန့ၣ်ယလီၤနီၤ. တဘျီဒုဒီး ဖဲလီၤဒုဒီး တုၤမ့ၢ်လၢမုၢ်ဝါလီၤဒုး အမါဒုးဘိၣ်ဟီၣ်န့ၢ်အမံၤကကနၤနၤဝဲန့ၣ်, ဒီးဖဲန့ၣ်အဆၢကတီၢ်န့ၣ်ဒုဒီး တၢ်တဲဝဲဒၣ်ဒီးအပၢ်န့ၣ်ဒုဒီး အဝဲလဲၤပှ့ၤဘၣ်န့ၣ်ဒီးဖိကိၣ်ဖိတဘိယ့ၣ်နီၤ, ပှ့ၤန့ၢ်ဝဲဒၣ်ဂၤဘိၣ်ဂၤဘိၣ်န့ၣ်သုနီၤ. ဒီးဖဲလီၤဒုဒီး ပှ့ၤန့ၢ်ဝဲဝံၤလီၤဒုဒီး ဖဲလီၤဒုဒီး ဒီဖိပၢ်သၢဂၤန့ၣ်ဒုး ဝံၤထီၣ်ဒီးဝဲမ့ၤဘိၣ်လီၤဒုးလဲၤဒီးဝဲန့ၣ် လဲၤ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  ဖဲအဝဲလဲၤဝဲဆၢကတီၢ်န့ၣ်ဒုး အဖိခံဂၤန့ၣ်ဒုး အီၣ်ဝဲဒၣ်ကိၣ်န့ၣ်သုနီၤ. သနာ်က့အဖိမုၣ်ဖိန့ၣ်ဒုဒီး အဝဲအီၣ်ဝဲကိၣ်တစဲးပာ်လီၤဝဲဒၣ်လၢဟီၣ်ခိၣ်ဖျၢၣ်တစဲးန့ၣ်သုနီၤ. ဖဲအဝဲလဲၤဝဲဒၣ်ကျဲတဘိန့ၣ် အခိၣ်န့ၣ်ဒုဒီး အဝဲပာ်လီၤဝဲဒၣ်ကိၣ်ဒီတဘိညါနီၤ. ဒီးတၢ်ကိၣ်အီၤဒုးသ့ၣ်ညါတၢ်လီၤနီၤ, တၢ်ဃံသးမ့ၢ်ထံၣ်လီၤဒီး တၢ်ဃံသးထၢအီၤလၢာ်ယလီၤနီၤဧၢ. ဒီးဖဲလီၤဒုဒီး တၢ်တဲဝဲဒၣ်ဒီး အဝဲလဲၤဝဲတုၤလၢပှၢ်လၢအဒိၣ်အယီၤဒီးတဘ့ၣ်နၤဧၢ. လဲၤဒီးဝဲတုၤဒီးလၢပှၢ်အဒိၣ်အယီၤတဘ့ၣ်တဘျီဒီး တၢ်တဘျီန့ၣ်ဒုး အဝဲဆိကမိၣ်ဝဲလံနီၤ အပၢ်န့ၣ်, ဆိကမိၣ်ဝဲအံၤဒုး ပှၢ်တဘ့ၣ်ဒုး အဖိဒုးက့ၤတသ့က့ၤတဘၣ်လီၤဘၣ်, ကဘၣ်အိၣ်တီသံဒၣ်ဖဲပှၢ်ပူၤလီၤ. အဝဲဒုးတက့ၤဘၣ်လီၤလၢဟံၣ်ဘၣ်နီၤ. သနာ်က့ဒီး အဝဲဆိကမိၣ်ဝဲဒ်န့ၣ် သနာ်က့အသးတမုာ်ဘၣ်, ခီဖျိလၢအဝဲအဲၣ်မါအဃိန့ၣ်ဒုး တၢ်ကဘၣ်ဟဲလီၤသံဂၤဖိအဃိန့ၣ် မၤဝဲတဘၣ်ယဘၣ်နီၤ. တုၤမ့ၢ်လၢအဝဲလဲၤတုၤဒီးပှၢ်ဖးဒိၣ်ဖးယီၤတဘ့ၣ်န့ၣ်အပူၤလီၤဒုး, မ့မ့ၢ်လၢအဖိမုၣ်ဖိန့ၣ်ဒုး အဝဲလဲၤလၢကျဲခါဒီးဖှံလီၤပာ်ကိၣ်န့ၣ်သုနီၤ, ပာ်လီၤဝဲဒၣ်ကိၣ်န့ၣ်, ဒီးလဲၤကၢၢ်လီၤတဲဝဲဒၣ်ကိၣ်ဖိ ကဲကဲကဲ ဆိကမိၣ်ဝဲဒၣ်လၢအံၤဒုး အပၢ်မ့ၢ်က့ၤလီၤဒုဒီး အပၢ်မ့ၢ်တဟဲက့ၤကိးဝဲသ့ၣ်ဘၣ်ဒုး အဝဲဒုးကဟဲက့ၤပိာ်ဒီးကျဲန့ၣ်လံ ညီနုၢ်အသိးန့ၣ်သုနီၤ, ဒီးအဝဲပာ်လီၤဃာ်ဝဲကိၣ်န့ၣ်, ဒီးဖဲန့ၣ်ဆၢကတီၢ်ဒုဒီး တၢ်တဲဝဲဒီးဝဲဒၣ်လဲၤတုၤအီၤလီၤဒုဒီး အပၢ်န့ၣ်ဒုးတဲဒီးလံနီၤ. အပၢ်တဲအီၤအံၤဒုး, ဖိမုၣ်ဖိခွါသုဧၢ, ဒီးပကရၤလီၤအီၣ်မ့ၤဘိၣ်ဒီးပကအီၣ်သကိးနီၤ. ဒီးဖဲလီၤဒုဒီး အဝဲရၤလီၤအီၣ်ဒီးဝဲမ့ၤဘိၣ်လီၤဒုဒီး အီၣ်သကိးဒီးဝဲဒီးဖိပၢ်သၢဂၤန့ၣ်နၤဧၢ. အီၣ်ဝဲဝံၤဒီးတဘျီဒုး ဖဲလီၤဒုဒီး အတၢ်န့ၣ်ဒုး ပၢ်န့ၣ်ဒုး အိၣ်ဘှံးအိၣ်သါယံၤဒီးဝဲဒၣ်အဖိလီၤဒုဒီး ကွၢ်ဒီးအဖိဒုးသးတမုာ်ဘၣ်နၤ, သးတမုာ်ဘၣ်သနာ်က့န့ၣ်ဒုး အဝဲမၤဝဲတဘၣ်ယဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲတဲဒၣ်အဖိမုၣ်ဖိခွါန့ၣ်, တဲဒၣ်ဖိမုၣ်ဖိခွါသုတဲဝဲ, ဒီးအိၣ်ခိးပၢ်ဖဲအံၤနီၤ, ပၢ်ကလဲၤကျီဆိဝၣ်တကုာ်န့ၣ်တထံၣ်နၤ. ဒီးပၢ်လဲၤကျီဝၣ်တဘိန့ၣ်မ့ၢ်ဝံၤလီၤဒုဒီး ပၢ်ကဟဲက့ၤထီၣ်တွံၢ်လၢသုအိၣ်လီၤဒုဒီး ပကက့ၤဒီးလၢဟံၣ်လီၤ. အဝဲလံၣ်အီၣ်ဖိဒ်န့ၣ်လီၤနီၤ တၢ်တဘျီန့ၣ်. ဒီးဖဲလီၤဒုဒီး တၢ်တဲဝဲဒၣ်ဒီး အဝဲထွဲလီၤဝဲန့ၣ်နီၤ, ထွဲလီၤဒုဒီး အဝဲက့ၤဝဲဒၣ်လၢအဟံၣ်န့ၣ်. ဒီးဖဲလီၤဒုဒီး မ့မ့ၢ်လၢအဖိခံဂၤတခီဒီး အိၣ်ခိးလဲၤကူၣ်ပံၤန့ၣ်နၤ. ဒီးအိၣ်ခိးအိၣ်ခိးအိၣ်ခိးဒီးဝဲဒၣ်န့ၣ်နီၤ တၢ်တဟါန့ၣ်ဒုနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒီး ဖဲလီၤဒုဒီး ပှၤကျီသ့ၣ်ဧါ ပှၤကျီဝၣ်အသီၣ်ဒူဒူဒူယါက့ၤ ပှၤအဝဲဆိကမိၣ်ဝဲဒၣ်လၢအပၢ်ကျီဝၣ်အပၢ်ကျီသ့ၣ်ယလီၤနီၤ ဒီပုၢ်ဝဲၢ်ခံဂၤန့ၣ်ဒု တဘျီဒုဒီး အဝဲတဲလီၤဝဲသးန့ၣ်နီၤ တဲဒၣ်ကၠီဧၢတဲဝဲ, ဒီးမ့ၢ်ပှၤကျီသ့ၣ်သီၣ် ပှၤကျီဝၣ်သီၣ်တဂၤန့ၣ်ဒု မ့ၢ်ပၢ်ပၢ်တခီဧါတဲ မုၢ်အီၤဒီးလီၤဘၣ်လၢတထံၣ်ဟဲက့ၤဒ်လဲၣ်နီၤ. ဒီးဖဲလီၤဒုဒီး အဝဲဒီပုၢ်ဝဲၢ်ခံဂၤတဲအသးဝံၤလီၤဒုဒီး အဝဲအိၣ်ခိးဒီးဝဲန့ၣ် အိၣ်ခိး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 လီၤဒုဒီး အတၢ်န့ၣ်ဒု မုၢ်လီၤဘၣ်လီၤလံ ဒီပုၢ်ဝဲၢ်ခံဂၤန့ၣ်ဒု ဘၣ်သးအီၣ်ဒီးမ့ၤလီၤဘဲဒီးလံနၤ. ဒီးဖဲလီၤဒုဒီး ကၠီတခီတဲဝဲဒ့မုၣ်န့ၣ် တဲဒၣ်ဒ့မုၣ်ဧၢတဲဝဲ, အံၤဒုကၠီလီၤဘဲဒိၣ်မးတဲဝဲ. ဒီးဖဲလီၤဒ့မုၣ်သနာ်က့တဲကၠီန့ၣ် တဲဒၣ်ကၠီဧၢတဲ, ဒ့မုၣ်ညါက့ၤဘၣ်သးအီၣ်မ့ၤဒိၣ်မးလီၤတဲဝဲ. ဒီးဖဲလီၤဒုဒီး တဲဒၣ်အံၤဒု မ့ၢ်ပကလဲၤဃုပၢ်ပၢ်လီၤတဲ. ဒီးဖဲလီၤဒုဒီး အဝဲနၢ်ဟူဝဲဒၣ်ပှၤကျီတၢ်သီၣ်သ့ၣ်မနုၤ အဝဲလဲၤဃုကွၢ်နီၤ လဲၤဃုကွၢ်လီၤတထံၣ်တၢ်နီတမံၤဘၣ်နၤ. တထံၣ်ဘၣ်ဒီး မုၢ်အီၤဒီးလီၤဘၣ်မုၢ်ခံးလီၤလံအဃိန့ၣ်ဒုဒီး အဝဲတဲထီၣ်ဝဲသးန့ၣ် ဒီပုၢ်ဝဲၢ်ခံဂၤ တဲဒၣ်အံၤဒု ဒ့မုၣ်ဧၢတဲဝဲ, ဒီးမ့ၢ်ယဲန့ၣ်ဒု ပကက့ၤလၢဟံၣ်ဧါနီၤ. ဒီးဖဲလီၤဒုဒီး ဒ့မုၣ်တခီတၢ်တဲအီၤန့ၣ် တၢ်တဲအီၤ အၢ ကၠီဧၢတဲ, မ့ၢ်ယဲန့ၣ်ဒီး ပကက့ၤလၢဟံၣ်လီၤနီၤ. ဒီးဖဲလီၤဒုဒီး တၢ်ကၠီဒီး အခိၣ်နူာ်တဂ့ၤဒိၣ်ဒိၣ်ယဘၣ် တၢ်တဲအပိၢ်န့ၣ်ဒု မ့မ့ၢ်အဒ့မုၣ်အီၤဒီး ခိၣ်နူာ်ဂ့ၤဒိၣ်န့ၢ်အီၤတစဲးလီၤနၤ. ဒီးဖဲလီၤဒုဒီး အဝဲတဲဝဲဒၣ်ဒ့မုၣ်န့ၣ်နီၤ, တ တဲဒၣ်ဒ့မုၣ်ဧၢ တဲဝဲ, ဒီးပကက့ၤလၢဟံၣ်ဒီး ပက့ၤကျဲကဘၣ်ယၤနၤ. တဘျီဒုဒီး ဒ့မုၣ်တခီတဲဒီးဝဲန့ၣ်, ဒ့မုၣ်တဲ ကၠီဧၢ တဲ ကိၣ်တဂ့ၤ တဲဝဲ, လၢပဟဲခါန့ၣ်ဒုဒီး ပဟဲတၢၤလီၤအဝဲဒၣ် ကိၣ်န့ၣ်သုနီၤ, ပဟဲတၢၤလီၤကိၣ်လၢကျဲအဃိန့ၣ်ဒီး ပကက့ၤပိာ်ဝဲဒၣ်, ပမ့ၢ်ထံၣ်ကိၣ်ဒီး ပကပိာ်ဝဲဒၣ်ကျဲတဘိန့ၣ်ယါနီၤ. သနာ်က့တခီဖျိလၢ အဝဲဟဲတၢၤလီၤဝဲဒၣ်ကိၣ်အဃိန့ၣ်ဒုဒီး တၢ်ဃံးသးထံၣ်လီၤ တၢ်ဃံးသးထၢအီၣ်ဝဲလၢအဃိန့ၣ်ဒုဒီး ဒီပုၢ်ဝဲၢ်ခံဂၤန့ၣ်ဒု အဝဲက့ၤဝဲဒီးတထံၣ်လီၤကိၣ်ဘၣ်နီၤ, တထံၣ်ဝဲကိၣ်လီၤဆံၣ်နီတတီၤတီၤဘၣ်. တဘျီဒုဒီး ဒီပုၢ်ဝဲၢ်ခံဂၤတထံၣ်ဝဲကိၣ်လီၤဆံၣ်ဘၣ်အဃိန့ၣ်ဒုဒီး ဖဲလီၤဒုဒီး ဒီပုၢ်ဝဲၢ်ခံဂၤန့ၣ်ဒု တၢ်ကီတၢ်ခဲတုၤအီၤလံနီၤ, ဘၣ်မနုၤအဃိလဲၣ်န့ၣ် ကက့ၤလၢဟံၣ်အီၤဒီးက့ၤတဘၣ်လီၤဘၣ်, ဒီးကလဲၤဖဲလဲၣ်န့ၣ်လဲၤတဘၣ်လီၤဘၣ်. ဒီးဖဲလီၤဒုဒီး အဝဲဒီပုၢ်ဝဲၢ်ခံဂၤန့ၣ် အိၣ်ဝဲဒၣ်လၢပှၢ်ပူၤန့ၣ်, အိၣ်အိၣ်ဘျီဒု ဒ်ယံာ်န့ၣ်လီၤဘဲဒံးဒိၣ် ဒ်ယံာ်န့ၣ်လီၤဘဲဒံးဒိၣ် မုၢ်အီၤဒီးခံးလီၤဒံးဒိၣ်အဃိန့ၣ်ဒု တဘျီန့ၣ်ဒု မ့မ့ၢ်လၢအဒ့မုၣ်တခီဒီး အဝဲတဲဝဲဒၣ်ကၠီန့ၣ်နီၤ, တဲဒၣ်ကၠီဧၢ တဲဝဲ အံၤဒီးပကဟးဃုစၢ်ဝဲ တၢ်လီၢ်တၢ်ကျဲဖဲပှၢ်မုၢ်ကနၢအပူၤမးနီၤ, ဒီးမ့ၢ်ဘၣ်သ့ၣ်ပကဟးထံၣ်ကနၤဝဲကိၣ်ပှၤကညီအိၣ်တဂၤဂၤယၤ. ဒီးဖဲလီၤဒုဒီး ဒီပုၢ်ဝဲၢ်ခံဂၤလီၤဒုဒီး အဝဲဟးဃုဝဲအလီၢ်ကျဲန့ၣ်နီၤ. ဟးဃု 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 ဟးဃုဝဲလီၤဒု အတၢ်န့ၣ်ဒု လဲၤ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 ထံၣ်ညီဝဲဒၣ်လၢ ပှၤဒဲတဖျၢၣ်နၤဧၢ, လဲၤထံၣ်ဝဲဒၣ်လၢပှၤဒဲတဖျၢၣ်လီၤဒု ဖဲလီၤဒုဒီး တၢ်တဲဝဲဒၣ်ဒု ဒဲတဖျၢၣ်န့ၣ်ဟီဒုဒီး အဝဲဒုအိၣ်သူၣ်အသးဂ့ၤတပှၢ်ယံၤလီၤနၤ, ဒီးအိၣ်သူၣ်အသးလၢတၢ်ကဟုကညီၢ်ဖီလာ်ယံၤလီၤနၤ. ဒီးဖဲလီၤဒီပုၢ်ဝဲၢ်ခံဂၤန့ၣ်ဒု အဝဲဒုတနီၣ်ပျံၤတၢ်ဖုးတၢ်ယံၤဘၣ်, ဘၣ်မနုၤအဃိလဲၣ် ခီဖျိအဝဲလီၤဘဲဒိၣ်တလၢအဃိန့ၣ်ဒုဒီး အဝဲလဲၤဝဲဒၣ်လၢပှၤဒဲတဖျၢၣ်နၤ, လဲၤဝဲဒၣ်ပှၤဒဲတဖျၢၣ်လီၤဒုဒီး အဝဲလဲၤတကျီဝဲဒၣ် ပှၤပဲကြီန့ၣ်သုနီၤ, ပှၤကြဲးန့ၣ်သု, လဲၤတကျီဝဲဒၣ်ဒီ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  ပှၤအါဒီအါဒီလီၤဒု ဖဲလီၤဒုဒီး ပှၤဟဲအိးန့ၢ်အီၤတဂၤနၤဧၢ, ပှၤဟဲအိးန့ၢ်အီၤတဂၤန့ၣ် ဘၣ်ဝဲဒၣ်လၢဖံသးပှၢ် ဒီးပှၤဟဲအိးန့ၢ်အီၤတဂၤန့ၣ် ဘၣ်လၢဖံသးပှၢ်တဘျီဒု ဖဲလီၤဒုဒီး တၢ်တဲဝဲဒု ဖံသးပှၢ်တဂၤန့ၣ်ဒု ကွၢ်ဝဲလီၤဒုဒီး တၢ်ဖံသးပှၢ်န့ၣ် တမ့ၢ်ဖံသးပှၢ်မုၢ်ဆ့ၣ်မုၢ်ဂီၤယံၤဘၣ်နၤ, ကဲဒၣ်ဖံသးပှၢ်တဂၤန့ၣ်ဒီး ကဲဒၣ်ဒီးတကးမုၣ်တၢ်နါမုၣ်ဖံသးပှၢ်န့ၣ်သုနီၤ. ဒီးသနာ်က့ဒုဒီး အဝဲလိၣ်ကဲထီၣ်သးတခါဒုဒီး ကဲဝဲဒၣ်ဖံသးပှၢ်မိၢ်မိၢ်နီၢ်နီၢ်န့ၣ်, ဒီးအဝဲဒု မ့ၢ်တုၤဒုလၢအဝဲဘၣ်အီၣ်တၢ်ဆၢကတီၢ် အဝဲကဲထီၣ်ဝဲဒၣ်တၢ်နါတၢ်ယိာ်ဒီးတကးန့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲထံၣ်ထီၣ်ဝဲဒၣ်ပှၤခံဂၤန့ၣ်လီၤဒု ပှၤဆိကမိၣ်ဝဲဒၣ် အဝဲဒုဆါအီၣ်နၤဧၢ, ယဆါအီၣ်ဟဲတုၤအိၣ်ယၤလံမုၢ်, အဝဲဒုယကဘၣ်အီၣ်လီၤ. ဒီးဖဲလီၤဒုဒီး မ့မ့ၢ်တၢ်ဒီပုၢ်ဝဲၢ်ခံဂၤန့ၣ်တခီဒု အဝဲဒုထံၣ်ထီၣ်ဝဲဒၣ်ဖံသးပှၢ်တဂၤန့ၣ်ဘျီဒုဒီး အဝဲဒုသူၣ်ခုသးခုန့ၣ်နီၤ, ဆိကမိၣ်ဝဲဒၣ်လၢပှၤမုၢ်ဆ့ၣ်မုၢ်ဂီၤဖံသးပှၢ်အဃိန့ၣ်လီၤဒု အဝဲတဲဝဲန့ၣ်နီၤ, တဲဒၣ်ဖံဧၢ တဲဝဲ နတၢ်အီၣ်တအိၣ်နီတမံၤမံၤဧါ တဲဝဲ, ဒီးနတၢ်အီၣ်မ့ၢ်အိၣ်တခီဒုဒီး ဟ့ၣ်ဒုးအီၣ်ပှၤမး တဲဝဲ လၢပလီၤဘဲဒိၣ်မးနီၤ. တဘျီဒုဒီး ဖဲလီၤဒုဒီး ဖံသးပှၢ်န့ၣ်ဒု အဝဲလဲၤအိးထီၣ်ဝဲဒၣ်ကပၢၤန့ၣ်သုနီၤ, လဲၤအိးထီၣ်ကပၢၤလီၤဒုဒီး ဖဲလီၤဒုဒီး အဝဲဒုးအီၣ်ဝဲပှၤဒီပုၢ်ဝဲၢ်ခံဂၤန့ၣ်နၤဧၢ, ဒုးအီၣ်ဝဲလီၤဒုဒီး ပှၤဒီပုၢ်ဝဲၢ်ခံဂၤလီၤဘဲလီၤဒုဒီး အီၣ်ဝဲန့ၣ် ဒီးအီၣ်ဝဲလီၤဒု ဖဲလီၤဒုဒီး တၢ်န့ၣ်ဒု တၢ်တဲဒၣ်မ့မ့ၢ်လၢအဒ့မုၣ်တဂၤဒီး တၢ်ညီနုၢ်အသိးန့ၣ်ဒီး အခိၣ်နူာ်ဂ့ၤန့ၣ် အကၠီတစဲးဃိန့ၣ်ဒီး ဖဲလီၤဒီပုၢ်ဝဲၢ်ခံဂၤန့ၣ် အီၣ်ဝံၤလီၤဒုဒီး ဖံသးပှၢ်န့ၣ်ဒု တဲဝဲအီၤန့ၣ်သုနီၤ, ဖံသးပှၢ်တဲအီၤအံၤ တၢ်လံၤမုၣ်တၢ်လံၤခွါသု, ဒီးသုအီၣ်သုအီဝံၤလံအဃိန့ၣ်ဒုဒီး သုက့ၤမံလၢ သုလီၢ်သုကျဲနီၤ. တဘျီဒုဒီး ဖဲလီၤဒု အဝဲတဲဝဲဒၣ်ဖံသးပှၢ်န့ၣ် တဲဒၣ် ဖံဧၢ တဲဝဲ ဒီးပအိၣ်လီၤနၤတန့ၢ်ဧါ တဲဝဲ, ဘၣ်မနုၤအဃိလဲၣ်န့ၣ် ပက့ၤလၢပလီၢ်ပကျဲ ပလီၢ်ပကျဲတအိၣ်ယံၤဘၣ်နီၤ, ဘၣ်မနုၤအဃိ ခီဖျိလၢပပၢ်ဟဲလီသံဝဲအဃိန့ၣ်ဒုဒီး ပအိၣ်ဟးဖျိးဝဲဒၣ်လၢပှၢ်တဘ့ၣ်အံၤအပူၤလီၤ. အဃိန့ၣ်ဒုဒီး ပဟဲထံၣ်ဝဲဒၣ်နၤဒီး ပသူၣ်ခုပသးခုဒိၣ်မးနီၤ. ဒီးဖဲလီၤဒုဒီး ဖံသးပှၢ်တၢ်နါမုၣ်န့ၣ်ဒု အဝဲဒု အသူၣ်တလီၤသးတလီၤဘၣ်, ဒီးအဝဲဒုဆိကမိၣ်ဝဲဒၣ် ယဆၣ်အီၤလီၤ အဝဲဒုတၢ်ခံးဒုဒု အဝဲအိၣ်ဘၣ်လၢအသးပပံလီၤနၤ. ဒီးတဖဲဖဲလီၤဒု တၢ်တဲဝဲဒၣ်ဒီး အဝဲတဲဝဲဒၣ် ပှၤဒီပုၢ်ဝဲၢ်ခံဂၤန့ၣ်သုနီၤ, တဲဒၣ်အၢ မ့ၢ်ယတၢ်လံၤမုၣ်တၢ်လံၤခွါသုတဲ, သုက့ၤအိၣ်သုလီၢ်သုကျဲမ့ၢ်တအိၣ်ခီဒုဒီး တဲက့ၤနုာ်အိၣ်ဖဲဖံအဟံၣ်ဒီးဝဲန့ၣ်သုနီၤ. တဘျီဒုဒီး ဖဲလီၤဒုဒီး အဝဲက့ၤဒုးအိၣ်ဝဲဒီပုၢ်ဝဲၢ်ခံဂၤလီၤ, ပှၤဒီပုၢ်ဝဲၢ်ခံဂၤန့ၣ် က့ၤအိၣ်ဝဲန့ၣ်, ပှၤဒီပုၢ်ဝဲၢ်က့ၤအိၣ်လီၤဒု ဖဲလီၤဒုဒီး တုၤမ့ၢ်လၢမုၢ်နၤလီၤဒုဒီး အဝဲဒုထွဲးထီၣ်ဃုအီၣ်ဝဲဒၣ်လၢတၢ်ချၢန့ၣ်သုနီၤ. ထွဲးထီၣ်ဃုအီၣ်ဝဲဒၣ်တၢ်ချၢလီၤဒုဒီး အဝဲကဲဝဲဒၣ်တၢ် အဝဲဝံနါဧဲ, ကဲဒၣ်ဒီးတကးမုၣ်လၢအဝံနါအဃိန့ၣ်ဒုဒီး မုၢ်နၤခီဒီး အဝဲလဲၤထီၣ်ဃုအီၣ်ဝဲဒၣ်လီၤနီၤ. လဲၤထီၣ်ဃုအီၣ်ဝဲဒၣ်လီၤဒုး တၢ်တနၤန့ၣ် ထီၣ်ဃုအီၣ်ဝဲတဘၣ်ဘၣ်နီၤ. ထီၣ်ဃုအီၣ်ဝဲတဘၣ်ဘၣ်လီၤဒုးဒီး အဝဲဒုး လီၤဘဲယံၤနီၤ လၢအကျိာ်န့ၣ်, လီၤဘဲလီၤဒုး အဝဲဟဲက့ၤလီၤဒုး ဖဲန့ၣ်ဆၢကတီၢ်ဒုး မ့မ့ၢ်လၢပှၤဒီပုၢ်ဝဲၢ်ခံဂၤန့ၣ်ဒုးဒီး အဝဲဒုးမ့ၢ်လၢအကၠီတဂၤနီၤ, ဒီးကဲဒၣ်ဖံသးပှၢ်တၢ်နါမုၣ်န့ၣ်ဒုးဒီး အဝဲဒုးလၢပှၤဒ့မုၣ်န့ၣ် တသ့ၣ်ညါဆၢကတီၢ်န့ၣ်သ့နီၤ. ပှၤဒ့မုၣ်အဝဲမၤမံတဝံၤဘၣ်ဝဲပှၤဒ့မုၣ်ဆၢကတီၢ်န့ၣ်, ပှၤဒ့မုၣ်အီၤဒုးမံတဝံၤဘၣ်သးန့ၣ်, မံတဝံၤဘၣ်သးလီၤဒုးဒီး ဖဲလီၤဒုး တၢ်တဲဝဲဒၣ်ဒီး အဝဲကၠီၤထီၣ်ဝဲဒၣ်ပှၤကၠီတဂၤဒုးဒီး အဝဲဘီးကံၢ်ဘီးကၢ်ဝဲလီၤဒုးဒီး အဝဲအီၣ်ဝဲဒၣ်န့ၣ်နၤ. တုၤမ့ၢ်လၢအီၣ်ဝဲဒၣ်ဝံၤဘျီဒုး ဖဲလီၤဒုးဒီး တၢ်တဲဝဲဒုး မ့မ့ၢ်လၢအဒ့မုၣ်တဂၤဂဲၤထၢၣ်ဒီးတထံၣ်လီၤအကၠီလီၤနၤ. တထံၣ်ဒီးအကၠီဘၣ်ဘျီဒုး ဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢဖံသးပှၢ်တၢ်နါမုၣ်တခီဒီး အဝဲဆိကမိၣ် အဝဲဒုးအီၣ်ကၠီဝံၤလံ, အိၣ်တ့ၢ်ဂ့ၤအဒ့မုၣ်လီၤ, ကဘၣ်အီၣ်ဂ့ၤအဒ့မုၣ်နီၤ. ဒီးဖဲလီၤဒုးဒီး တၢ်တဲဝဲဒုးအဒ့မုၣ်အီၤဒုး တၢ်ခိၣ်နူာ်ချ့ခိၣ်နူာ်စးယံၤနၤ. ဒီးဖဲလီၤဒုးဒီး အဝဲဒုးအိၣ်လၢဖံသးပှၢ်ဟံၣ်ဝဲန့ၣ်ဒုး ဟးကးကျိဟးကးကျဲဝဲဒၣ်န့ၣ်သုနီၤ. ဟးကးကျိဟးကးကျဲလီၤဒုး ဟးထံၣ်ဝဲဒၣ်လၢ သိတပလီနၤဧၢ, ဟးထံၣ်ဝဲဒၣ်သိတပလီကသံၣ်န့ၣ်သုနီၤ, ဒ်သိးသိလီၤနၤ. ဒီးထံၣ်ဝဲလီၤဒုးဒီး အဝဲသံကွၢ်ဒၣ်ဖံသးပှၢ်န့ၣ်, တဲဒၣ်ဖံဧၢ တဲဝဲ, ဒီးမ့ၢ်တၢ်တပလီအံၤကဲဒၣ်မနုၤဒုးတပလီလဲၣ်နီၤ. ဒီးဖဲလီၤဒုးဒီး ဖံသးပှၢ်တၢ်နါမုၣ်တခီဒီး အဝဲတဲဝဲလီၤနၤ. အဝဲတဲဒၣ်တၢ်လၢ သိတပလီအံၤန့ၣ်တဲ, ကဲဒၣ်ပှၤလၢအသံန့ၣ်ဒုးဒီး မၤတမူထီၣ်ဝဲဒၣ်သ့နီၤ. ဒီးနမ့ၢ်ဖှူလီၤဘၣ်လၢပှၤသံအလိၤလီၤဒုးဒီး ပှၤသံတဂၤန့ၣ်ဒုး အဝဲက့ၤကဲဒ်ပှၤကညီအသိးလီၤနီၤ. တဘျီဒုးဒီး ဖဲလီၤဒုးဒီး အဝဲသ့ၣ်ညါဝဲလံနၤ, ဖိသၣ်မုၣ်န့ၣ် သ့ၣ်ညါဝဲလီၤဒုး အဝဲဒုးသ့ၣ်ညါဝဲဒၣ်လၢဖံသးပှၢ်ဒုး တမ့ၢ်ဖံသးပှၢ်မုၢ်ဆ့ၣ်မုၢ်ဂီၤဘၣ်နီၤ, ဖံသးပှၢ်ဒုး ဖံသးပှၢ်ဝံဖံသးပှၢ်နါလီၤ. အဃိန့ၣ်ဒုးဒီး ဖဲလီၤဒုးဒီး တၢ်တဲဝဲဒၣ်ဒုး မ့မ့ၢ်ဖံသးပှၢ်တခီဒီး တၢ်အီၣ်ဝဲဒၣ်ပှၤကၠီဝံၤလီၤဒုး အဝဲပာ်ခူသူၣ်ဝဲဒၣ်ပှၤကၠီအဃ့အကွဲန့ၣ်လၢတၢ်ကိးနီၤ. ဒီးပှၤဒ့မုၣ်အီၤဒုး ဖဲဖံသးပှၢ်တအိၣ်ဆၢကတီၢ်န့ၣ်ဒုးဒီး အဝဲဟးဃုဝဲဒၣ်ကျိကျိကျဲကျဲလီၤနၤဧၢ. ဟးဃုဝဲဒၣ်ကျိကျိကျဲကျဲလီၤဒုး ဖဲလီၤဒုးဒီး အဝဲထံၣ်ဝဲဒၣ်လၢတၢ်ကိးန့ၣ် ထံၣ်ဝဲဒၣ်လၢအကၠီဃံနီၤ. ထံၣ်ဝဲဒၣ်လၢအကၠီဃံသနာ်က့ဒုး အသးတဆံးဘၣ်, အဝဲဒုးအသူၣ်ဒူသးဒူအိၣ်ပှဲၤပူၤယလီၤနၤ. ဘၣ်မနုၤအဃိလဲၣ် တၢ်အဝဲသ့ၣ်ညါဝဲလံ ခီဖျိလၢ ဖံသးပှၢ်န့ၣ် တဲအီၤလၢ သိတပလီန့ၣ်ဒုးဒီး ကဲဒၣ်သိလၢကသံၣ်လၢအဝဲမၤကတၢၢ်ထီၣ်က့ၤ ပှၤလၢအသံသ့ၣ်တဖၣ်န့ၣ်သုနီၤ. တဘျီဒုး ဖဲလီၤဒုးဒီး အဝဲဒုး ဖီဝဲဒၣ်န့ၣ်သုနီၤ, ဖီဝဲဒၣ်လၢကပၢဒဲအိၣ်ဖးဒိၣ်တဖျၢၣ်ပူၤန့ၣ် အဝဲဒုးကဘၣ်ကူၣ်သံဝဲဒၣ် ဖံသးပှၢ်တဂၤန့ၣ်သု. ဘၣ်မနုၤအဃိလဲၣ် ဖံသးပှၢ်တၢ်နါမုၣ်န့ၣ်ဒုး ယံာ်ယံာ်ဒုးဒီး အတၢ်ကအီၣ်အဃိန့ၣ်ဒုးဒီး အဝဲဒုးကဘၣ်ကူၣ်သံဝဲဖံသးပှၢ်တဂၤန့ၣ်လၢအဆိအချ့နီၤ. ဒီးမ့ၢ်ကူၣ်သံဝဲအတၢ်မ့ၢ်သံမးဒုးဒီး ဖဲလီၤဒုးဒီး အဝဲဒုးကမၤစၢၤက့ၤအကၠီဒီးကန့ၢ်လီၤ. ဒီးဒီပုၢ်ဝဲၢ်ခံဂၤန့ၣ်ဒီး ကစံၣ်ပူၤဖျဲးထီၣ်ဘၣ်က့ၤဝဲဒၣ်လၢ ပှၤဒဲတဖျၢၣ်န့ၣ်အပူၤလီၤနီၤ. မ့တမ့ၢ်ဘၣ်ဒီး ဖံသးပှၢ်တဂၤန့ၣ် မ့ၢ်တသံဘၣ်ဒီး ဘၣ်သ့ၣ်သ့ၣ်ဒီး ဒီပုၢ်ဝဲၢ်ခံဂၤန့ၣ်ဒုးဒီး အဝဲစံၣ်ပူၤဖျဲးအီၣ်ဝဲတသ့ဘၣ်နီၤ. ဒီးဖံသးပှၢ်န့ၣ်ဒုး ကအီၣ်က့ၤအီၤလၢာ်ကၠီအဃိန့ၣ်ဒုးဒီး မ့မ့ၢ်လၢ အဒ့မုၣ်တခီဒီးအခိၣ်နူာ်ဂ့ၤအဃိန့ၣ်ဒုး တၢ်တဘျီန့ၣ် အဝဲချီမး ထံချီလၢကပၢဒဲဖးဒိၣ်ပူၤန့ၣ် ဒီးဒ်သိးအဝဲဖီဒၣ်န့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး တၢ်တဲဝဲဒၣ်ဒုး မ့မ့ၢ်လၢဖံသးပှၢ်တၢ်နါမုၣ်တခီဒီး အဝဲတဲဝဲဒၣ်န့ၣ်သုနီၤ, တဲဒၣ်ဒီးတၢ်လံၤမုၣ်ဧၢတဲ, ဒီးတၢ်တဂီၤညါနကဖီမနုၤလဲၣ်နီၤ. တဘျီဒုးဒီး ဖဲလီၤဒုးဒီး အဝဲတဲဝဲလီၤနီၤ, တဲဒၣ်ဖံဧၢတဲ သးကဖီအံၤနၤ တၢ်လၢအဝံၣ်အဘဲလီၤတဲ တၢ်တဂီၤညါဒုး, သနာ်က့ဖံသးပှၢ်ဒီးကူၣ်အီၤယံၤနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢ အဝဲအိၣ်တ့ၢ်တဂၤအဃိန့ၣ် အကၠီဒီးအီၣ်ဝဲလၢာ်အဃိန့ၣ် အိၣ်တ့ၢ်လၢအဒ့မုၣ်အဃိန့ၣ် ကအီၣ်ဝဲယံၤလီၤနီၤ. ဒီးဖဲလီၤဒုးဒီး ဖံသးပှၢ်တၢ်နါမုၣ်န့ၣ် ဆိကမိၣ်ဝဲဘၣ်ပိာ်လီၤဝဲဒုး နချီပာ်လီၤထံ တကပၤဒုး, အဝဲထံတကပၤလၢမ့ၢ်ကိၢ်ကိၢ်န့ၣ်ဒုးဒီး ယကဘျၢလီၤနၤ ဖဲထံချီကပၤဒုး အဝဲဒုးယဘၣ်အီၣ်လီၤနၤနီၤ. ပှၢ်ဖံသးပှၢ်န့ၣ်ဒုး တၢ်ကူၣ်အီၣ်ဒ်န့ၣ်လီၤနီၤ. မ့မ့ၢ်လၢပှၤဒ့မုၣ်တခီဒီး အဝဲဒုးသနာ်က့ဆိကမိၣ်ဝဲဃဲဃဲလီၤနီၤ. အဝဲဒုးထံချီမ့ၢ်ကလးထီၣ်ကြီကြီဒုးဒီး ယကလဲၤစီစိလီၤနခိၣ်ဖဲထံချီပူၤလီၤဒုးဒီး ဘျီယကဟံးန့ၢ်နကသံၣ်လီၤဒီး ယကမၤတမူထီၣ်က့ၤယကၠီလီၤဒီး ယကစံၣ်ပူၤဖျဲးယသးယံလီၤနီၤ. ဒီးဖဲလီၤဒုးဒီး အဝဲသ့ၣ်တၢ်ဆိကမိၣ်ဝဲဒၣ်ခံဂၤန့ၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုး တၢ်တဲဝဲဒၣ်ဒီး တုၤမ့ၢ်လၢထံချီန့ၣ်ကလးလီၤဒုးဒီး မ့မ့ၢ်လၢဖံသးပှၢ်တၢ်နါမုၣ်န့ၣ်ဒုး အဝဲကိးဝဲဒၣ် ပှၤဒ့မုၣ်တဂၤန့ၣ်သုနီၤ, တဲဒၣ်တၢ်လံၤမုၣ်ဧၢ တဲဝဲ, ဒီးဟဲလၢဖံအိၣ်တထံၣ်မး တဲနကဖီယဖံတၢ်မ့ၢ်ဧါနီၤ. တဘျီဒီး အမ့မ့ၢ်လၢအလံၤမုၣ်တခီဒီး အဝဲတဲဒီးဝဲယလံနၤ, တဲဒၣ်ဖံဧၢ တဲဝဲ, ဒီးသးကဖီယန့ၣ် တၢ်ကကနးနးလီၤ တဲဝဲ, အဃိန့ၣ်ဒီး ပကဘၣ်ဖီခံဂၤဒီးကဝံၣ်ဒိၣ်တကဲးတဲ, ဒီးပကဟဲဖီဒ်သိးသိးမးနီၤ. ဒီးဖဲန့ၣ်ဆၢကတီၢ်ဒီးဖံသးပှၢ်န့ၣ် လဲၤဃီယလီၤနၤ, တၢ်ဖံသးပှၢ်န့ၣ် အိၣ်ဝဲကပၤကပၤယလီၤနၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒီး အတၢ်န့ၣ်ဒု တၢ်ပိာ်မုၣ်ဖိန့ၣ်ဒု အဝဲဒု အသးချ့တကဲးနီၤ, အဝဲခိၣ်နူာ်ဂ့ၤတကဲးအဃိန့ၣ်ဒုဒီး ဖဲန့ၣ်ဆၢကတီၢ်လၢဖံသးပှၢ်လဲၤဃီၤဘၣ်ဒုဒီး အဝဲစီၣ်စိလီၤဖံသးပှၢ်အခိၣ်လီၤဒု ကၢလီၤဝဲကပၤဒဲအိၣ်ဝံၤန့ၣ်သုနီၤ. ဒီးဖဲလီၤဒုဒီး ဖံသးပှၢ်တၢ်နါမုၣ်န့ၣ်ဒု အဝဲသံညီယလီၤနၤ. တုၤမ့ၢ်လၢအဝဲသံလီၤဒုတဘျီန့ၣ်ဒု အဝဲလဲၤဟံးန့ၢ်ဝဲဒၣ်ကသံၣ်လၢအဝဲမၤတမူထီၣ်က့ၤဝဲဒၣ်တဒၢန့ၣ်နၤ, လဲၤဟံးန့ၢ်ဒၣ်ဖံသးပှၢ်တၢ်နါမုၣ်တၢ်လီၤဒု ဖဲလီၤဒုဒီး အဝဲလဲၤဃီၤဝဲဒၣ်လၢအကၠီဃံတဖၣ်န့ၣ်အကပၤန့ၣ်သုနီၤ. တဘျီဒုဒီး လဲၤလူလီၤလဲၤဖှူလီၤန့ၢ်ဝဲဖဲကၠီဃံလိာ်လီၤဒုဒီး ကၠီန့ၣ်က့ၤကဲထီၣ်က့ၤဝဲဒၣ်လၢ ပှၤကညီပှၤပိာ်ခွါကကနးနးန့ၣ်နီၤ. တဘျီဒုဒီး အဝဲကွဲးထီၣ်ဝဲဒၣ်ကၠီန့ၣ်, တဲဒၣ်ကၠီဧၢ တဲဝဲ အံၤဒု သးမၤသံဝဲဒၣ်ဖံတၢ်နါမုၣ်တဂၤအံၤဝံၤလံ တဲဝဲ, တလိၣ်ပျံၤတၢ်ဖုးတၢ်လီၤဘၣ်တဲ, သနာ်က့ဒု တၢ်လီၢ်ဖဲဒု ပတကြၢးအိၣ်လီၤဘၣ်နီၤ. ဘၣ်မနုၤအဃိလဲၣ်, ဘၣ်သ့ၣ်သ့ၣ်ဒီးအသမူသကိးလၢအဂုၤအဂၤဒုကအိၣ်ဒံး, အဃိန့ၣ်ဒုဒီး ပအိၣ်ဖဲဖဲဒုတကြၢးတဘၣ်ဘၣ်, အသမူသကိးလၢအဂုၤအဂၤမ့ၢ်ဟဲထံၣ်ဘၣ်ဖုးပှၤဒုကအီၣ်ဘၣ်ဖုးပှၤနီၤ. ဒီးအဃိန့ၣ်ဒုဒီး တချုးလၢအသမူသကိးဟဲဝဲတၢ်လီၢ်ဖဲအံၤဒံးဘၣ်အဃိန့ၣ်ဒုဒီး ပကစံၣ်ပလဲၤသးလၢအဆိအချ့နီၤ. တဘျီဒီပုၢ်ဝဲၢ်ခံဂၤန့ၣ်ဒု ကၠီထီၣ်ဝဲဒၣ်လီၤပှၤကသံၣ်ပလီတဘူသိတဘူန့ၣ်လီၤဒုဒီး ဒီပုၢ်ဝဲၢ်ခံဂၤကွဲးထီၣ်သးလီၤဒုဒီး အဝဲလဲၤဝဲန့ၣ် လဲၤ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  အဒၣ်န့ၣ် လဲၤတုၤညီဝဲဒၣ်လၢကစီၤပၤဝ့ၢ်တဝ့ၢ်နၤဧၢ. လဲၤတုၤဒီးဝဲဒၣ်လၢကစီၤပၤဝ့ၢ်တဝ့ၢ်တဘျီဒီး ပှၢ်ကစီၤပၤတဂၤန့ၣ်ဒု အိၣ်ဝဲဒၣ်လၢအဖိမုၣ်တဂၤယဲနၤ. ဒီးအဖိမုၣ်တဂၤန့ၣ်ဒုဒီး အဝဲသံဒီးဃဲၤဒီးယလီၤနၤ. တုၤမ့ၢ်လၢအဖိမုၣ်သံတဘျီဒီး ဖဲလီၤဒုဒီး တၢ်ကစီၤပၤဒီးဖိမုၣ်သံဒီတဂၤဒီး ဟီၣ်ဝဲလဲၤကိးန့ၣ် ပှၢ်ဖဲလီၤဒုဒီး အဝဲဒုဟီၣ်ဝဲလဲၤကိးန့ၣ်နီၤ. ကွၢ်လီၤဝဲဒၣ်အဖိမုၣ်ကၠိၣ်န့ၣ်ဒု ဟီၣ်မ့ၢ်ဟီၣ် ဟီၣ်မ့ၢ်ဟီၣ်လီၤ. ပှၢ်ဖဲလီၤဒုဒီး မ့မ့ၢ်ပှၤဒီပုၢ်ဝဲၢ်ခံဂၤန့ၣ်ဒု လဲၤတုၤဝဲဒၣ်ဖဲကစီၤပၤနူၢ်ထီၣ်ပြးသးကပိာ်ကပၤန့ၣ်သုနီၤ. ဒီးသ့ၣ်ညါဝဲဒၣ်လၢကစီၤပၤန့ၣ် ဟီၣ်လီၤဒု ဖဲလီၤဒုဒီး အဝဲလဲၤကးဝဲဒၣ်ကစီၤပၤအခ့အပှၤပျဲၢ်ဘီၣ်န့ၣ် တဲဒၣ်အံၤဒု မ့ၢ်သုကစၢ်စီၤပၤတဂၤအံၤဒု အဘၣ်မနုၤလဲၣ်နီၤ. တဘျီဒီး ဖဲလီၤဒုဒီး အဝဲ ပှၤပျဲၢ်သ့ၣ်တဖၣ်န့ၣ်ဒု တဲဝဲန့ၣ် ကစီၤပၤပျဲၢ်သ့ၣ်တဖၣ်န့ၣ်တဲအီၤ, ကစီၤပၤပျဲၢ်သ့ၣ်တဖၣ်န့ၣ်တဲအီၤလၢ ကစီၤပၤဒီးအဖိမုၣ်သံနီၤ. ကစီၤပၤဖိမုၣ်သံအဃိန့ၣ်ဒုဒီး အဝဲဟီၣ်ဝဲနၤ. အဃိန့ၣ်ဒုဒီး အဝဲဒီးပှၤကလဲၤခူၣ်လီၤအဖိမုၣ်အီၤဒီး တအဲၣ်ဝဲယဘၣ်နၤ. တဘျီဒီး မ့မ့ၢ်လၢတၢ်ဒီပုၢ်ဝဲၢ်ခံဂၤန့ၣ် ခီနၢ်ဟူဝဲဒ်န့ၣ်အဃိန့ၣ် တၢ်ဝဲဟးကၠီၤဝဲဒၣ်လီၤကသံၣ်တမူထီၣ်တဘူဒီး ကသံၣ်တမူထီၣ်တဘူန့ၣ် အိၣ်အဃိန့ၣ်ဒီး မ့မ့ၢ်အဒ့မုၣ်ဒီးအသးဆူၣ်ဝဲတလးန့ၣ်နၤ. တဘျီဒီး ဖဲလီၤဒီး အဝဲတဲဒၣ်ကစီၤပၤခ့ပှၤပျဲၢ်ဘီၣ်န့ၣ် တဲဒၣ်အံၤဒီး မ့ၢ်သးထံၣ်လိာ်သးဒီးသုကစီၤပၤကသ့ဧါနၤ. တဘျီန့ၣ်ဒီး ဖဲလီၤဒီး ပှၤတဲအီၤမ့ၢ်ထံၣ်လိာ်သးကစီၤပၤဒီး နကတဲတၢ်ဂ့ၢ်တၢ်ကျိၤမနုၤလဲၣ်နၤ. ဒီးဖဲလီၤဒီး အဝဲတဲဝဲယလီၤနၤ, ဒီးသးမ့ၢ်ထံၣ်လိာ်သးသုကစီၤပၤလီၤဒီး သးကတဲတၢ်ဂ့ၢ်လၢအဘၣ်လီၤမးနီၤ. ဖဲဖဲလီၤဒီး ပှၤဒုးထံၣ်ဝဲဒၣ်လီၤကစီၤပၤန့ၣ်, ပှၤဒုးထံၣ်အီၤကစီၤပၤလီၤဒီး ကစီၤပၤဒီးကွၢ်လီၤဖိမုၣ်န့ၣ်ဒီး ဟီၣ်လဲၤကိး, ကွၢ်လီၤဖိမုၣ်ကၠိၣ်န့ၣ်ဒီး ဟီၣ်ဝဲလဲၤကိး, ဟီၣ်ဝဲတတဲာ်သူၣ်တဲာ်သးတၢ်ဖိတဂၤလီၤအဃိန့ၣ်ဒီး ဒီးဖဲဖဲလီၤဒီး မ့မ့ၢ်လၢတၢ်ဒီပုၢ်ဝဲၢ်ခံဂၤလီၤ လဲၤတုၤကစီၤပၤခီၣ်ထံးလီၤဒီး မ့မ့ၢ်လၢအဒ့မုၣ်န့ၣ် ကွၢ်ထီၣ်ဝဲဒၣ်ကစီၤပၤလီၤဒီး တဲဝဲဒၣ်ကစီၤပၤန့ၣ် တဲဒၣ်ကစၢ်စီၤပၤဧၢ တဲဝဲ အံၤဒီး နဖိမုၣ်သံဒီး နသးတမုာ်ဘၣ်နီၤ, သနာ်က့ဒီး သးဝဲဒၣ်ဒီးသးမၤသမူထီၣ်န့ၣ် နဖိဒီးသ့လီၤမးနီၤ. ဘၣ်မနုၤအဃိလဲၣ် သးဝဲဒၣ်ဒီး သးလၢဟးမၤသမူထီၣ်ဝဲဒၣ်ပှၤလၢအသံသ့ၣ်တဖၣ် မၤသမူထီၣ်ဒ်သိးပှၤအိၣ်မူအသိးန့ၣ်ဒီး သးမၤသ့လီၤ သးကသံၣ်အိၣ်လီၤ. သနာ်က့န့ၣ် နဘၣ်အၢၣ်လီၤသးတမံၤနီၤ. ဒီးဖဲလီၤဒီး မ့မ့ၢ်ကစီၤပၤတခီဒီး အဝဲနၢ်ဟူဝဲဒ်န့ၣ်အဃိန့ၣ်ဒီး အဝဲသူၣ်ခုသးခုယလီၤနၤလၢအကျိၤဒီး တဘျီဒီး အဝဲတဲဝဲဒၣ်အၢ တဲဝဲ မ့ၢ်နမၤသမူအီၤကကလဲၣ် တဲဝဲ, နမၤသမူအီၤမ့ၢ်သ့ဒီး နမၤသမူအီၤန့ၣ် သးဖိမုၣ်တထံၣ်မး တဲဝဲ, တၢ်လၢနလိၣ်ဘၣ်န့ၣ် သးကဟ့ၣ်ဒုးနၤခဲလၢာ်လီၤ. နလိၣ်ဘၣ်သးမနုၤလဲၣ် တၢ်ထူးတၢ်တီၤသ့ၣ်တဖၣ်န့ၣ် သးကဟ့ၣ်ဒုးနၤဒၣ်ဝဲနီၤ. တဘျီန့ၣ်ဒီး ဖဲလီၤဒုဒီး မ့မ့ၢ်လၢ တၢ်ဒီပုၢ်ဝဲၢ်ခံဂၤအဒ့မုၣ်တခီဒီး အဝဲတဲဝဲန့ၣ်နီၤ, တဲဒၣ်ကစၢ်စီၤပၤဧၢ တဲဝဲ, သးဝဲဒၣ်န့ၣ် တၢ်ထူးတၢ်တီၤဒီး သးတလိၣ်ဘၣ်လီၤကီဘၣ်. သနာ်က့န့ၣ်ဒုဒီး သးလိၣ်ဘၣ်ထဲတ တမ့ၢ်လၢနဖိမုၣ်ဒုး သးမၤသမူထီၣ်မ့ၢ်န့ၢ်ဒုးဒီး မ့ၢ်နကဒုးဖျီလီၤသးကၠီဧါနီၤ, နဒုးဖျီလီၤသးကၠီမ့ၢ်ကဲတခီဒုးဒီး သးကမၤသမူထီၣ်န့ၣ်နၤ တဲဝဲ, နဒုးဖျီလီၤသးကၠီမ့ၢ်တကဲဘၣ်ဒုးဒီး သးတမၤသမူထီၣ်ဘၣ်နီၤ. ပှၤဖဲလီၤဒုး ကၠီပၤတခီဒုးတဲဝဲန့ၣ်, အၢ တဲဝဲဒၣ်, နမၤသမူထီၣ်န့ၣ် သးမ့ၢ်သ့မ့ၢ်န့ၢ်ဒုးတဲ သးကဖျီထီၣ်ဝဲဒီးကၠီနီၤ, တလိၣ်သူၣ်ကိၢ်သးဂီၤဘၣ်နီၤ. တဘျီဒုးဒီး ဖဲလီၤဒုးဒီး ကစီၤပၤန့ၣ်ဒုး အဝဲဒုးပျံၤဝဲဒၣ်တၢ်ကစီၤပၤန့ၣ် မ့ၢ်အတၢ်အၢၣ်လီၤအမံၤ လီၤတံၢ်အတလီၤတံၢ် အဝဲကးထံၣ်ဝဲယလီၤနီၤ. တဲဒၣ်ကစၢ်စီၤပၤဧၢ တဲဝဲ, မ့ၢ်နအၢၣ်လီၤညါ သးန့ၣ်ဒုးလီၤတံၢ်ဧါ တဲဝဲ, မ့ၢ်နကဒုးဖျီနဖိမုၣ်ဒီးသးကၠီသပှၢ်ကတၢၢ်ဧါတဲ. ဒီးဖဲလီၤဒုးဒီး ကစီၤပၤတခီတၢ်တဲအီၤယလီၤနီၤ, ကစီၤပၤတဲအီၤ တလိၣ်ကိၢ်ဘၣ်နီၤ, ဘၣ်မနုၤအဃိလဲၣ်န့ၣ် သးဝဲဒၣ်သးမ့ၢ်ကစီၤပၤအဃိန့ၣ်ဒီး သးတၢ်အၢၣ်လီၤလီၤသးကစၢ်ဒီး သးကတီၤဒၣ်ဝဲနီၤ. ဒ်နလိၣ်ဘၣ်နမုၢ်လၢ်အသိးန့ၣ် နမၤသမူထီၣ်န့ၢ်သးဖိမုၣ်တဂၤမ့ၢ်န့ၢ်ဒုး သးကဖျီဒၣ်ဝဲလီၤနကၠီနီၤ. တဘျီဒုးဒီး အဝဲဒုးသ့ၣ်ညါဒၣ်လၢကစီၤပၤဒုးအၢၣ်လီၤဒၣ်ဒီး အမ့ၢ်နီၢ်ကီၢ်လံအဃိန့ၣ်ဒုး ဖဲလီၤဒုးဒီး အဝဲလဲၤဃီၤဝဲဒၣ်လၢ ကစီၤပၤဖိမုၣ်အကၠိၣ်ကပၤန့ၣ်နီၤ. လဲၤဃီၤလီၤဒုးဒီး ဖဲလီၤဒုးဒီး တၢ်တဲဝဲဒၣ်ဒီး အဝဲဘိလီၤဝဲဒၣ်ကသံၣ်န့ၣ်သုနီၤ. ဘိလီၤဝဲဒၣ်ကသံၣ်လီၤဒုးဒီး ဖဲလီၤဒုး ဖှူလီၤန့ၢ်ဝဲဒၣ်လၢ ကစီၤပၤဖိမုၣ်မဲာ်လူၤလီၤဒုး ဘိလီၤန့ၢ်ဝဲဒၣ်လၢအကိာ်ပူၤနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး တၢ်န့ၣ်ဒုးပျၢ်န့ၢ်ဝဲမဲာ်ဒီး ကသံၣ်တပူၤန့ၣ်ဝံၤတကၠိၢ်ဖိလီၤဒုးဒီး ကစီၤပၤဖိမုၣ်န့ၣ်ဒုး အတၢ်န့ၣ်ဟဲက့ၤသမူထီၣ်ဒီးဃဲးဃဲးလီၤနၤဧၢ. တုၤမ့ၢ်လၢအဝဲဟဲက့ၤသမူထီၣ်တဘျီဒီး ပှၤကစီၤပၤဒုးသူၣ်ခုသးခုန့ၣ်နီၤ. ဒီးကစီၤပၤသူၣ်ခုသးခုတဘျီဒီး ဖဲလီၤဒုးဒီး ကစီၤပၤဒုးဒ်အတၢ်အၢၣ်လီၤအိၣ်အသိးန့ၣ်ဒုးဒီး အဝဲဒုးကဖျီဝဲဒၣ်လီၤ တၢ်ပိာ်မုၣ်န့ၣ်အကၠီန့ၣ်သုနီၤ. တဘျီဒုးဒီး ဖဲလီၤဒုးတုၤမ့ၢ်လၢ အဖိမုၣ်န့ၣ်သမူထီၣ်လီၤဒုးဒီး အဝဲတွံၢ်ထီၣ်ဝဲဒၣ်အဖိမုၣ်လၢနူၢ်ထီၣ်ပြးသးပူၤလီၤ ဒုးဆ့ၣ်နီၤဝဲန့ၣ်သုနီၤ. ဒုးဆ့ၣ်နီၤဝဲလီၤဒုးဒီး အဝဲတဲဒၣ်အဖိမုၣ်န့ၣ် တဲဒၣ်ဖိမုၣ်ဧၢ တဲဝဲ, အံၤဒုးပှၤလၢဟဲမၤသမူနၤဒုး ကဲဒၣ်ပှၤဒီပုၢ်ဝဲၢ်ခံဂၤအံၤလီၤ တဲဝဲ. အဃိန့ၣ်ဒုး အပၢ်ဒုးအၢၣ်လီၤဝဲဒၣ်လၢနမ့ၢ်သမူထီၣ်ဒုးဒီး နကဘၣ်ဟံးဝဲဒၣ်လီၤအကၠီနီၤ. အဃိန့ၣ်ဒုးဒီး ပၢ်ဒုးဒ်တၢ်အၢၣ်လီၤအိၣ်အသိးန့ၣ်ဒီး ပၢ်ကဖျီက့ၤဒၣ်ဝဲသုနီၤ. တဘျီဒီးအဖိမုၣ်သနာ်က့ တုၤမ့ၢ်သမူလီၤဒုးဒီး အဝဲကွၢ်ဝဲဒၣ်ပှၤကၠီတဂၤန့ၣ် ဘၣ်မဲာ်က့ၤနီၤ. ကွၢ်ဝဲဒီးဂ့ၤက့ၤအဃိန့ၣ် တတဲအါတဲစှၤယံၣ်ဘၣ်. အၢၣ်လီၤဝဲလၢအပၢ်လၢအဝဲကဖျီသးန့ၣ်သုနီၤ. တဘျီန့ၣ်ဒီး ကစီၤပၤဒုးကဖျီဖိမုၣ်လီၤ. ဘၣ်မနုၤအဃိလဲၣ် ခီဖျိလၢ အဖိမုၣ်န့ၣ်ဒုး အဝဲဟဲက့ၤသမူထီၣ်အဃိန့ၣ်ဒီး အဝဲသူၣ်ခုသးခုကဖျီက့ၤအဖိမုၣ်လီၤ. တၢ်ပိာ်ခွါန့ၣ်လီၤဒုးဒီး အဝဲဒုးသ့ၣ်ညါလီၤဝဲဒၣ်ထံဖိကီၢ်ဖိန့ၣ်သုနီၤ. ဒုးသ့ၣ်ညါလီၤဝဲဒၣ်ထံဖိကီၢ်ဖိလီၤဒုးဒီး အဝဲတဲလီၤဒုးသ့ၣ်ညါဝဲဒၣ်လၢအဝဲကဖျီဒၣ်အဖိမုၣ်န့ၣ်သုနီၤ. ဘၣ်မနုၤအဃိလဲၣ် တၢ်အဖိမုၣ်ကတၢၢ်ထီၣ်ဒုး သံကတၢၢ်ထီၣ်ဒုးဒီး ပှၤသ့ၣ်ညါလၢအဒီဒူၣ်ဒီဝ့ၢ်အဃိန့ၣ်ဒုးဒီး တုၤမ့ၢ်လၢတဘျီလၢပှၤကဖျီက့ၤဒီးအဖိမုၣ်လီၤဒုးဒီး အဝဲဒုးသ့ၣ်ညါလီၤကဒါဒီးလီၤဒုး ဖဲလီၤဒုးဒီး ပှၤခိၣ်ဝဲၢ်ဝဲသ့ၣ်တဖၣ်န့ၣ်ဒုး သူၣ်ခုသးခုန့ၣ်နီၤ. တုၤမ့ၢ်လၢကစီၤပၤန့ၣ်ဒုး ကဖျီဝဲဒၣ်အဖိမုၣ်လီၤဒုး ဖဲလီၤဒုးဒီး အဝဲရဲၣ်ကျဲၤဝဲဒၣ် အဝဲမၤဘူၣ်ဝဲဒၣ်န့ၣ်သုနီၤ. မၤဘူၣ်ဝဲဒၣ် အဝဲဖျီဝဲတၢ်ဖျီဘျီန့ၣ်ဒီး ဖျီဝဲဒၣ်နွံနံၤနွံနၤန့ၣ်နီၤ. ဖျီဝဲဒၣ်နွံနံၤနွံနၤဝံၤတဘျီဒီး ဖဲလီၤဒုးဒီး မ့မ့ၢ်လၢပှၤဒီပုၢ်ဝဲၢ်ခံဂၤန့ၣ် အကၠီတခီဒုးဒီး အဝဲဟံးဝဲဒၣ်ကစီၤပၤဖိမုၣ်လီၤဒုးဒီး ဖဲလီၤဒုးဒီး မံၤပှၢ်သနာ်က့ဒုး တဲလီၤဝဲဒၣ်န့ၣ်နီၤ. တဲဒၣ်အံၤဒုး သးဝဲဒၣ်ဒီးသးသးပှၢ်လံနီၤ. ဘၣ်မနုၤအဃိလဲၣ်န့ၣ် တဘျီဒုးဒီး ပှၤလၢကထီၣ်ကစီၤပၤသးလီၢ်န့ၣ်ဒုးဒီး ကဲဒၣ်ကမ့ၢ်သးမၤလီၤ. အဃိန့ၣ်ဒုးဒီး ဘၣ်ဃးလၢကစီၤပၤတၢ်ဖံးတၢ်မၤတခါဒုးဒီး သးကဟ့ၣ်လီၤအးလီၤက့ၤဝဲဒၣ်လၢသးမၤစုပူၤလီၤနီၤ. တုၤမ့ၢ်ဝဲလၢသ့ၣ်ဖျီသးဝံၤတဘျီဒုးဒီး မံၤပှၢ်သနာ်က့ဒီး အးလီၤက့ၤဝဲကစီၤပၤတၢ်ဖံးတၢ်မၤသ့ၣ်တဖၣ်န့ၣ်ဝဲဒၣ်လၢ ပှၤဒီပုၢ်ဝဲၢ်ခွါအကၠီတဂၤန့ၣ် အစုပူၤလီၤဒီး ဖဲလီၤဒုးဒီး အဝဲဒုး အကၠီတခီဒီးကဲထီၣ်က့ၤဝဲဒၣ်လၢကစီၤပၤန့ၣ်နီၤ. ကဲထီၣ်လၢကစီၤပၤလီၤဒုးဒီး ဖဲလီၤဒုးဒီး မ့မ့ၢ်လၢအဒ့မုၣ်တခီဒုးဒီး အိၣ်က့ၤဝဲဒၣ်လၢအကၠီန့ၣ် အိၣ်က့ၤဝဲဒၣ်လၢအကၠီလီၤဒီး မ့မ့ၢ်အကၠီတဘျီဒီး ပှၤခိၣ်ဝ့ၢ်ပူၤအဲၣ်အီၤတပှၢ် ဘၣ်မနုၤအဃိလဲၣ် ခီဖျိလၢ အဝဲပၢတၢ်ဘၣ်ပၢတၢ်ပြးတၢ်သ့အဃိန့ၣ်ဒုးဒီး ပှၤထံဖိကီၢ်ဖိသ့ၣ်တဖၣ်တလီၤဒိသၣ်ဝံၤဘၣ်နီၤ. ဒီးအီၣ်ဘၣ်အီဘၣ်ဝဲဒၣ်ဂ့ၤဂ့ၤဝါဝါယလီၤနီၤ. ဒီးတၢ်တဲဝဲဒၣ်ဒီး မ့မ့ၢ်လၢဒီပုၢ်ဝဲၢ်ခံဂၤန့ၣ်တခီဒုးဒီး အဝဲဒုး အကၠီန့ၣ်ဒုး မၤန့ၢ်ဝဲဒၣ်အလီၢ်အကျဲကကနးနးနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢအဒ့မုၣ်န့ၣ် ကူၣ်တၢ်သ့အဃိန့ၣ်ဒုးဒီး အဝဲဒုး န့ၢ်ဘၣ်ဝဲဒၣ်လၢကစီၤပၤဖိ ဖိမုၣ်အဃိန့ၣ်ဒုဒီး အဝဲစံးဘျုးစံးဖှိၣ်ဘၣ်ဂ့ၤဝဲဒၣ်အဒ့မုၣ်လီၤဒုဒီး အဝဲပာ်ဝဲဒၣ်အဒ့မုၣ်လၢအခီၣ်ထံးနီၤ. တဘျီဒီး ဒီပုၢ်ဝဲၢ်သၢဂၤလီၤဒုဒီး အိၣ်ဃုာ်ဆိးဃုာ်ဝဲဖဲဖဲန့ၣ်လီၤဒုဒီး ကတၢၢ်ဝဲယံလီၤနီၤ. အဃိဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဒဲး အံၤတၢ်လၢပျၢၤဖိတဖျၢၣ်ဒီး အိၣ်ဝဲတတုၤလီၤနီၤ. အဃိန့ၣ်ဒီး မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒီးဝံသးစူၤနီၤ. ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါနၤလၢအဂ့ၤ တၢ်ဘျုး.